စံးဘျုးဘၣ်ကစၢ်ယွၤန့ၣ်လီၤ. အဆိန့ၣ် ပဆၢဂ့ၤဆၢဝါသကိးလိာ်သးလၢဟါလၢအဂ့ၤကိးဂၤဒဲးန့ၣ်လီၤ. ဒီးပဒီပုၢ်ဝဲၢ်တနီၤအဂီၢ်ဒုး ကမ့ၢ်စ့ၢ်ကီးဝဲဒၣ်ဂီၤလၢအဂ့ၤ, နံၤလၢအဂ့ၤ, ဒီးနၤလၢအဂ့ၤစ့ၢ်ကီးန့ၣ်လီၤ. ဒီးတနွံဘၣ်တနွံ ပချုးန့ၢ်ဘၣ်နွံဖးဖီ တၢ်ဘူၣ်တၢ်ဘါဒ်အသိးဒီး စံးဘျုးဘၣ်ကစၢ်သးဘိယွၤဒိၣ်မးလီၤ. အခဲအံၤ ပကစးထီၣ်သကိးပတၢ်ဘူၣ်တၢ်ဘါအဆိန့ၣ် ပကရူၢ်သကိးဝဲဒၣ် ယၤကိာ်အဆၢဒိၣ် 4 အဆၢဖိ 8 မ့ၢ်ဝံၤဒီးကွဲမုာ်ဘၣ်ကစၢ်လၢတၢ်ထုကဖၣ်န့ၣ်လီၤ. ယၤကိာ်အဆၢဒိၣ် 4 အဆၢဖိ 8, သုဘူၣ်သုသးဆူယွၤအအိၣ်တက့ၢ်, ဒီးကသုဘူၣ်သးဆူသုအိၣ်လီၤ. တၢ်ဘျုးဒိၣ်မးလီၤ. ပဃ့ဘါထုကဖၣ်ယွၤ. အိၣ်လၢမူခိၣ်ပၢ်သးဘိစီဆှံယွၤပကစၢ်ဧၢ, စံးဘျုးဘၣ်ကစၢ်သးဘိယွၤဒိၣ်မးလီၤ. ပၢ်ယွၤဧၢ, နအဲၣ်ဘၣ်ပှၤဒီးနဆိၣ်ဂ့ၤဘၣ်ပှၤစးထီၣ်လၢဂီၤပတုၤလၢခဲအံၤဆၢကတီၢ်အဃိဒီး တၢ်ဘျုးဒိၣ်မးလီၤ. တကးဒံးဘၣ်ဒီး ပချုးန့ၢ်စ့ၢ်ကီးနွံဖးဖီတၢ်ဘူၣ်တၢ်ဘါဒီး ပဟဲဘူၣ်သကိးဘါသကိးဘၣ်ယွၤလၢသရိာ်စိမိၤပူၤအဃိဒီး တၢ်ဘျုးဒိၣ်မးလီၤ. ပတၢ်ဘူၣ်တၢ်ဘါတဘျီညါအံၤ ပကွဲမုာ်ဘၣ်ကစၢ်သးဘိယွၤလၢကဟဲလီၤအိၣ်ဒီးပှၤ, ဒ်သိး ပသရၣ်လၢကဟ့ၣ်ခီဟ့ၣ်နီၤပှၤကစၢ်ကလုၢ်ကထါမ့ၢ်ဂ့ၤ, ဒီးသရၣ်မုၣ်လၢကဆှၢပှၤလၢတၢ်ထုကဖၣ်မ့ၢ်ဂ့ၤ, ဒီးတၢ်ဒ့သ့ၣ်တဖၣ်မ့ၢ်ဂ့ၤ, ဒီးမ့ၣ်အူဖးဆါစဲးဖီကဟၣ် line connection တၢ်ခဲလၢာ်ခဲဆ့ ကျဲၤသးဂ့ၤဘၣ်ကသ့အဂီၢ် ပၢ်ယွၤဧၢ, ပာ်လီၤသးလၢနစုပူၤန့ၣ်လီၤ. ဝံသးစူၤဆိၣ်ဂ့ၤဘၣ်ပှၤန့ၣ်တက့ၢ်. ဒ်န့ၣ်အသိး ဒီးပဒီပုၢ်ဒီဝဲၢ်သ့ၣ်တဖၣ် ဘူၣ်သကိးဘါသကိးတၢ်ဒီးပှၤ လၢ line ဖီခိၣ်ကိးဒံကိးနီၢ်ဂၤဒဲး လၢ YouTube မ့ၢ်ဂ့ၤ, Facebook Live မ့ၢ်ဂ့ၤ, Zoom သ့ၣ်တဖၣ်မ့ၢ်ဂ့ၤ, ကိးဒံကိးနီၢ်ဂၤဒဲးသ့ၣ်တဖၣ် ကစၢ်ဧၢ ဆိၣ်ဂ့ၤဘၣ်န့ၣ်တက့ၢ်. အဒိၣ်အါ ယွၤပှၤဂီၢ်မုၢ်ကိးဒံကိးနီၢ်ဂၤဒဲး ဟဲဘူၣ်သကိးဘါသကိးတၢ်လၢသရိာ်စိမိၤပူၤ ဟဲသူၣ်ဘူၣ်သးလၢကစၢ်ခီၣ်ထံး ကိးဒံကိးနီၢ်ဂၤဒဲးမ့ၢ်ဂ့ၤ ဟဲဖၢမုၢ်သ့ၣ်တဖၣ်မ့ၢ်ဂ့ၤ ပၢ်ဧၢ ဆိၣ်ဂ့ၤဘၣ်န့ၣ်တက့ၢ်. တူၢ်လိာ်ဘၣ်တၢ်ထုကဖၣ် သးညီရမၤစၢၤဘၣ်ပှၤကိးဒံကိးနီၢ်ဂၤဒဲးန့ၣ်တက့ၢ်. ပစံးဘျုးနၤဒီးပကွဲမုာ်ဘၣ်နၤလီၤ. တၢ်အဲၣ်ပၢ်ယွၤဧၢ, အၤမ့ၣ်. ပဝဲယွၤပှၤဂီၢ်မုၢ်ကိးဂၤဒဲး ပကသးဝံၣ်သကိး ထါအသီ 507, ထါအသီ 507, ယ့ၣ်ၡူးအဲၣ်ယၤ အိၣ်ဝဲဒၣ်လွံၢ်ဆၢ ပမ့ၢ်ထံၣ်ဒီးပကသးဝံၣ်ကိးဆၢဒဲးန့ၣ်တက့ၢ်. စံးဘျုးဘၣ်ဖံဖံလၢဆှၢပှၤလၢတၢ်ဒ့မ့ၢ်ဂ့ၤ, ပယီၤပှၤဂီၢ်မုၢ်ကိးဒံကိးနီၢ်ဂၤဒဲးန့ၣ်လီၤ. အခဲအံၤပကလဲၤဆူတၢ်ကစီၣ်အဆၢကတီၢ်န့ၣ်လီၤ. ဒ်ပသရၣ်လၢကဟ့ၣ်ခီဟ့ၣ်နီၤပှၤကစၢ်အကလုၢ်ကထါ ဃုထၢပာ်ဝဲဒၣ်လံာ်စီဆှံတတီၤ, ဖျါဖဲတၢ်လီၣ်ဖျါအဆၢဒိၣ် 1 အဆၢဖိ 3, တၢ်လီၣ်ဖျါအဆၢဒိၣ် 1 အဆၢဖိ 3, ပှၤလၢအဖး ဒီးပှၤလၢအနၢ်ဟူဝံအကလုၢ်အကထါအံၤ, ဒီးတိၢ်န့ၢ်ဖံးဃာ်တၢ်ကွဲးအသးအိၣ်လၢအပူၤန့ၣ် ဘၣ်ဆိၣ်ဂ့ၤဝဲလီၤ. အဂ့ၢ်ဒ်အံၤ, အဆၢကတီၢ်ဘၣ်ဘူးတ့ၢ်လံလီၤ. အခဲအံၤ ပှၤလၢဟ့ၣ်ခီဟ့ၣ်နီၤပှၤကစၢ်အကလုၢ်ကထါန့ၣ် မ့ၢ်ဝဲဒၣ် ပ Doctor သရၣ်သးမုာ်န့ၣ်လီၤ. ဟ့ၣ်လီၤတၢ်ဆၢကတီၢ်လၢအစုပူၤန့ၣ်လီၤ. နံၤလၢအဂ့ၤကိးဂၤဒဲးလီၤ. အဆိန့ၣ် ပစံးဘျုးစံးဖှိၣ်စံးထီၣ်ပတြၢၤဘၣ်ကစၢ်ယွၤအဘျုးအဖှိၣ်လီၤ. ကစၢ်ယွၤဟ့ၣ်ပှၤ မုၢ်နံၤမုၢ်သီ တၢ်ဆိၣ်ဂ့ၤဆိၣ်ဝါအသီသ့ၣ်တဖၣ် လၢပကမူဘၣ်, ဒီးတကးဒံးဘၣ်ဆၢကတီၢ်နၣ်ခဲအံၤ ပဝဲသ့ၣ်တဖၣ်န့ၣ် ပဘၣ်ဆိၣ်ဂ့ၤလီၤဆီလီၤ. အဂ့ၢ်ဒ်လဲၣ် ပဒိးန့ၢ်ဘၣ်တၢ်ဆိၣ်ဂ့ၤဆိၣ်ဝါ တၢ်ခွဲးတၢ်ယာ် လၢပကဟဲပာ်ဖှိၣ်သကိးပသး, ဒီးပကအိၣ်ဒီးတၢ်ဘူၣ်သကိးဘါသကိးယွၤန့ၣ်လီၤ. အဃိသတးဒီး ပမ့ၢ်ကွၢ်က့ၤဝဲဒၣ်ဖဲထါစံးထီၣ်ပတြၢၤ 1, ထါစံးထီၣ်ပတြၢၤ 1 တဲဝဲဒၣ်, ပှၤလၢအတလဲၤဘၣ်ဝဲလၢ ပှၤတတီတလိၤဘၣ်အကူၣ်ထီၣ်ဖးလီၤတၢ်အပူၤ, ဒီးတဆ့ၣ်နီၤဘၣ်ဝဲလၢပှၤမၤတၢ်ဒဲးဘးအကျဲ ဒီးတဆ့ၣ်နီၤဘၣ်ဝဲလၢပှၤဒုၣ်ဒွဲၣ်တၢ်အလီၢ်ဆ့ၣ်နီၤဘၣ်န့ၣ် ဘၣ်ဆိၣ်ဂ့ၤဝဲလီၤ. အခီပညီန့ၣ် ပဝဲသ့ၣ်တဖၣ်ပဘၣ်ဆိၣ်ဂ့ၤ, ပဟဲအိၣ်ဖဲအံၤန့ၣ် တမ့ၢ် ပတဆ့ၣ်နီၤဘၣ်လၢပှၤတတီတလိၤသ့ၣ်တဖၣ်အကျါဘၣ်. တကးဒံးဘၣ် ပတဆၢထၢၣ်ဘၣ်စ့ၢ်ကီးလၢပှၤဒုၣ်ဒွဲၣ်တၢ်အလီၢ်ဆ့ၣ်နီၤသ့ၣ်တဖၣ်ဘၣ်. အါန့ၢ်အဝဲန့ၣ်န့ၣ် ပဒိးန့ၢ်ဘၣ်တၢ်ဆိၣ်ဂ့ၤဆိၣ်ဝါတၢ်ခွဲးတၢ်ယာ်လၢ ပကဟဲပာ်ဖှိၣ်သကိးပသးဒီး ပကနၢ်ဟူဘၣ်ကစၢ်ယွၤအကလုၢ်ကထါန့ၣ်လီၤ. အဃိသတးဒီး ပဝဲသ့ၣ်တဖၣ်လၢ ပအိၣ်လၢတၢ်လီၢ်ဖဲကိးဒံကိးနီၢ်ဂၤဒဲးန့ၣ် ပမ့ၢ်ပှၤသ့ၣ်တဖၣ်လၢဘၣ်ဆိၣ်ဂ့ၤလီၤ. မုၢ်ကလံာ်စီဆှံလၢပဝဲၢ်မုၣ်ပှၤပၢၤလီၢ်ဆ့ၣ်နီၤဖးတ့ၢ်ဝဲလီၤ. န့ၣ်လီၣ်ဖျါဆၢဒိၣ် 1 ဆၢဖိ 3 စ့ၢ်ကီးတဲဝဲဒၣ်, ပှၤလၢအဖး ဒီးပှၤလၢအနၢ်ဟူဝံကလုၢ်ကထါအံၤ, ဒီးတိၢ်န့ၢ်ဖံးဃာ်တၢ်ကွဲးအသးအိၣ်လၢအပူၤန့ၣ် ဘၣ်ဆိၣ်ဂ့ၤဝဲလီၤ. အဂ့ၢ်ဒ်အံၤ, အဆၢကတီၢ်ဘၣ်ဘူးတ့ၢ်လီၤ. ပမ့ၢ်ကွၢ်မုၢ်မဆါတနံၤအံၤန့ၣ် တၢ်ဆၢကတီၢ် တၢ်မၤသးသ့ၣ်တဖၣ်န့ၣ် မ့ၢ်ဝဲဒၣ် တၢ်အၢတၢ်သီလီၤ. မ့ၢ်ဝဲဒၣ် တၢ်ပျံၤတၢ်ဖုးလီၤ. မ့ၢ်ဝဲဒၣ် တၢ်ကိၢ်တၢ်ဂီၤလီၤ. ပမ့ၢ်ကွၢ်လၢပအိၣ် ပခိၣ်ပဃၢၤဝးဝး တၢ်လီၤပျံၤလီၤဖုး တၢ်မၤပျံၤမၤဖုးပှၤသ့ၣ်တဖၣ် အိၣ်ဝးတရံးပှၤလီၤ. ဒီးပမ့ၢ်ကွၢ်လၢဟီၣ်ခိၣ်အတၢ်ကစီၣ်စ့ၢ်ကီးန့ၣ် မ့ၢ်ဒၣ်တၢ်လီၤပျံၤလီၤဖုး တၢ်ကိၢ်တၢ်ဂီၤ တၢ်ဘၣ်ယိၣ်ဘၣ်ဘှီသ့ၣ်တဖၣ်န့ၣ်လီၤ. အဃိသတးဒီး မုၢ်မဆါတနံၤအံၤ လၢပအိၣ်မူလၢဟီၣ်ခိၣ်ချၢအံၤန့ၣ် လၢတၢ်ကိၢ်တၢ်ဂီၤ တၢ်ကအုကစွါ တၢ်မၤပျံၤမၤဖုး တၢ်ကီတၢ်ခဲတၢ်ဆၢကတီၢ်ဝဲန့ၣ် ပအိၣ်မူဘၣ်န့ၣ် ကီဝဲ ခဲဝဲ ဒိၣ်မးန့ၣ်လီၤ. အဘူးကတၢၢ် ပဝဲပတီအူဖဲအံၤ ပကဟးထီၣ်ဟးလီၤ ပစဲးကၢသိသ့ၣ်တဖၣ် ပကဒိးဘၣ်စဲးကၢအီၤ ပဘၣ်လဲၤတန်းစီပသ့ၣ်နၤလၢ ပှၤဟ့ၣ်သိလီၤ နၣ်ရံၣ်တဖၣ်အနၣ်ရံၣ် တနီၤနီၤတၢ်လဲၤတမၤန့ၢ်ဘၣ်ဘၣ်နီၤ. ဘၣ်ဆၣ်ပဝဲသ့ၣ်တဖၣ်ပဘၣ်ဆိၣ်ဂ့ၤ, ပဝဲသ့ၣ်တဖၣ်လၢ ပမ့ၢ်ကစၢ်ယွၤအဖိသ့ၣ်တဖၣ်န့ၣ် ပဘၣ်ဆိၣ်ဂ့ၤ. ဒီးမုၢ်ကလံာ်စီဆှံတဲဝဲဒၣ် အဆၢကတီၢ်ဘၣ်ဘူးထီၣ်လံ. အဝဲအံၤန့ၣ်မ့ၢ်ဝဲဒၣ် မုၢ်နံၤမုၢ်သီ တၢ်ဆၢကတီၢ်အအၢအသီသ့ၣ်တဖၣ်ဝဲန့ၣ်မ့ၢ်ဒၣ်တၢ်ပနီၣ်တခါလၢကစၢ်ခရံာ်တဲတ့ၢ်ဝဲဒၣ်လီၤ. အဃိသတးဒီးအဆၢကတီၢ်န့ၣ် ကစၢ်ခရံာ်ကဟဲက့ၤအဆၢကတီၢ်န့ၣ်ဘူးထီၣ်လံ. အဃိသတးဒီး ဆၢကတီၢ်ဒ်အံၤန့ၣ် ပှၤလၢအဖးကစၢ်ယွၤအကလုၢ်ကထါဒီး ပှၤလၢအနၢ်ဟူဝံကလုၢ်ကထါန့ၣ် ဘၣ်ဆိၣ်ဂ့ၤဝဲ. အဃိသတးဒီးမုၢ်ကယတဲလီၤ, ပဝဲသ့ၣ်တဖၣ်လၢပအိၣ်ဖဲအံၤန့ၣ် ပဘၣ်ဆိၣ်ဂ့ၤ. ဘၣ်မနုၤပဘၣ်ဆိၣ်ဂ့ၤလဲၣ်. ပနၢ်ဟူဘၣ်ကစၢ်ယွၤအကလုၢ်ကထါ. ထဲလၢပနၢ်ဟူဘၣ်ကစၢ်ယွၤအကလုၢ်ကထါန့ၣ် အဝဲန့ၣ်မ့ၢ်ဝဲဒၣ်တၢ်ဆိၣ်ဂ့ၤလီၤ. အဃိသတးဒီးအလီၢ်အိၣ်လၢပဘၣ်စံးဘျုးစံးဖှိၣ် စံးထီၣ်ပတြၢၤကစၢ်ယွၤန့ၣ်လီၤ. အဃိသတးဒီးတနံၤညါအံၤန့ၣ် ပအဲၣ်ဒိးဟ့ၣ်ဂံၢ်ဟ့ၣ်ဘါလိာ်က့ၤပသးန့ၣ်မ့ၢ်ဒၣ် တၢ်ယိယိဖိလီၤ. ဒ်ကစၢ်ယွၤအကလုၢ်ကထါတဲဝဲလီၤ. ပကဖးက့ၤကစၢ်ယွၤအကလုၢ်ကထါလီၤ. ဒီးပကကျဲးစၢးအိၣ်မူက့ၤဒ်ကစၢ်ယွၤအကလုၢ်ကထါလီၤ. တၢ်ကစီၣ်လၢတနံၤညါအံၤအဂီၢ်န့ၣ်မ့ၢ်ဒၣ် တၢ်ဝဲအံၤလီၤ. ဒီးပမ့ၢ်ကွၢ်က့ၤဝဲဒၣ်ဖဲလံာ်လူၤကၣ်အဆၢဒိၣ် 11 အဆၢဖိ 27, 28 န့ၣ် ပထံၣ်ဘၣ်တၢ်မနုၤလဲၣ်န့ၣ် ကစၢ်ခရံာ်န့ၣ် အဝဲမၤတၢ်လီၤလးသ့ၣ်တဖၣ် နီၢ်ဟးထီၣ်ကွံာ် တၢ်အၢတၢ်သီ ဒီးမၤဝဲဒၣ်တၢ်လီၤလးသ့ၣ်တဖၣ်န့ၣ် ပှၤထံၣ်ဒီးပှၤကမၢကမၣ် နီၢ်ဟးထီၣ်ဝဲဒၣ် တၢ်ဝံတၢ်နါသ့ၣ်တဖၣ် ပှၤထံၣ်ဒီးပှၤကမၢကမၣ်ဝဲလီၤ. ဖဲန့ၣ်အဆၢကတီၢ်န့ၣ် အဝဲနီၢ်ကစၢ်ဒၣ်ဝဲ ဟ့ၣ်တၢ်ကစီၣ်လီၤ. ပှၤကနၣ်မုာ်ဒိၣ်မးလီၤ. တုၤဒၣ်လဲာ် ဖဲန့ၣ်အကျါ ပှၤဂီၢ်မုၢ်ကျါပိာ်မုၣ်တဂၤန့ၣ် ပာ်ဖျါထီၣ်ဝဲဒၣ် ဖဲ 27 န့ၣ် ပာ်ဖျါ ပှၤဂီၢ်မုၢ်ကျါပိာ်မုၣ်တဂၤန့ၣ်တဲဝဲဒၣ် ပိာ်မုၣ်တဂၤကိးပသူထီၣ်ဒီးစံးဘၣ်အီၤ, ဒၢလီၢ်လၢအဒၢနၤ, ဒီးနုၢ်လၢနအီၣ်န့ၣ် ဘၣ်ဆိၣ်ဂ့ၤဝဲလီၤ. အခီပညီန့ၣ်တဲတၢ်မနုၤလဲၣ်န့ၣ်, နမိၢ်န့ၣ်မ့ၢ်ပှၤတဂၤလၢဘၣ်ဆိၣ်ဂ့ၤ အဝဲဒၢလီၤနၤတကးဒံးဘၣ် အဝဲဒုးအီနၤနုၢ်, နဒိၣ်ထီၣ်ဘၣ်လၢမိၢ်ဒ်အံၤန့ၣ် မိၢ်တဂၤအံၤန့ၣ် ဘၣ်ဆိၣ်ဂ့ၤ. အဂ့ၢ်ဒ်လဲၣ် ဖိတဂၤအံၤန့ၣ် လၢပှၤခိၣ်ပှၤမဲာ်ညါန့ၣ် မ့ၢ်တဂၤတဂၤလၢအလီၤဘီလီၤမုၢ်လီၤဆီလီၤလးန့ၣ်လီၤ. ဖဲန့ၣ်ကစၢ်ခရံာ်စံးဆၢက့ၤဝဲဒၣ်တၢ်ကတိၤဖိန့ၣ်ယိယိဖိလီၤ. ဒီးအဝဲဒၣ်စံးဝဲဒၣ်, စံး, မ့ၢ်မးပှၤလၢအနၢ်ဟူယွၤအကလုၢ်ကထါ, ဒီးတူၢ်န့ၢ်ဝဲန့ၣ် ဘၣ်ဆိၣ်ဂ့ၤဝဲလီၤ. ပှၤဂီၢ်မုၢ်အီၤန့ၣ်ထံၣ်ဝဲဒၣ်မိၢ်တဂၤလၢအိၣ်ဖျဲၣ်လီၤဖိတဂၤန့ၣ် ဘၣ်ဆိၣ်ဂ့ၤလီၤ. ဘၣ်ဆၣ်က့ကစၢ်ခရံာ်န့ၣ် မ့ၢ်ဝဲလီၤ, တၢ်ဆိၣ်ဂ့ၤလီၤ. ဘၣ်ဆၣ်က့န့ၣ် တၢ်ဒိၣ်န့ၢ်မိၢ်တဂၤဒ်န့ၣ် မ့ၢ်တၢ်မနုၤလဲၣ်န့ၣ် ပှၤလၢအနၢ်ဟူကစၢ်ယွၤအကလုၢ်ကထါဒီးတူၢ်န့ၢ်ဝဲန့ၣ် ဘၣ်ဆိၣ်ဂ့ၤဝဲလီၤ. အဃိသတးဒီးဖဲအံၤပဝဲသ့ၣ်တဖၣ်လၢပအိၣ်လၢကစၢ်ယွၤအဂီၢ်ထံးမဲာ်ညါဖဲန့ၣ် ပမ့ၢ်ပှၤဘၣ်ဆိၣ်ဂ့ၤလီၤ. ဒ်မိၢ်နီၢ်မၤရံန့ၣ် အဝဲန့ၣ် ပပာ်လုၢ်ပာ်ပှ့ၤအီၤလီၤ. တနီၤနီၤန့ၣ် အဝဲသ့ၣ်ဘါထီၣ်ဒၣ်လဲာ်မိၢ်နီၢ်မၤရံ ခီဖျိလၢ အဝဲအိၣ်ဖျဲၣ်ထီၣ်ကစၢ်ခရံာ်န့ၣ် ပှၤဘါထီၣ်မိၢ်နီၢ်မၤရံသ့ၣ်တဖၣ်အိၣ်ဝဲ, ပှၤပာ်ဝဲဒၣ်မိၢ်နီၢ်မၤရံအမုၢ်နံၤအိၣ်ဝဲ, မိၢ်ဝဲန့ၣ်ဘၣ်ဆိၣ်ဂ့ၤလီၤ. ဘၣ်ဆၣ်ကစၢ်ခရံာ်အမဲာ်ညါန့ၣ်တဲ ကစၢ်ခရံာ်တဲဝဲဒၣ်မ့ၢ် ပှၤလၢအနၢ်ဟူကစၢ်ယွၤအကလုၢ်ကထါန့ၣ် ဘၣ်ဆိၣ်ဂ့ၤဒိးန့ၢ်အါန့ၢ် ဒီးဒိၣ်န့ၢ်ကစၢ်ယွၤအကလုၢ်ကထါန့ၣ် ဘၣ်ဆိၣ်ဂ့ၤဒိၣ်န့ၢ်အါန့ၢ် မိၢ်တဂၤအံၤန့ၣ်လီၤ. အခီပညီန့ၣ် မုၢ်မဆါနံၤညါအံၤ တၢ်ဆိၣ်ဂ့ၤန့ၣ် မ့ၢ်ဒၣ် တၢ်နၢ်ဟူက့ၤကစၢ်ယွၤအကလုၢ်ကထါ, ဒီးတၢ်နၢ်ဟူက့ၤကစၢ်ယွၤအကလုၢ်ကထါဒီး တၢ်အိၣ်မူက့ၤလၢကစၢ်ယွၤအကလုၢ်ကထါအပူၤန့ၣ်လီၤ. ပမ့ၢ်ကွၢ်လၢလံာ်မးသဲအဆၢဒိၣ် 7 အဆၢဖိ 24 တုၤလၢ 27 န့ၣ် ပထံၣ်ဘၣ်လီၤ. ကစၢ်ခရံာ်ဟ့ၣ်ဝဲဒၣ်တၢ်အဒိအတဲာ်ဒီး ကစၢ်ခရံာ်ဒိလီၤဝဲဒၣ် ပှၤလၢအနၢ်ဟူကစၢ်ယွၤအကလုၢ်ကထါဒီး တူၢ်န့ၢ်ဝဲသ့ၣ်တဖၣ်န့ၣ် ကစၢ်ခရံာ်ဒိလီၤလၢ ပှၤကူၣ်ဘၣ်ကူၣ်သ့လီၤ. မ့ၢ်ပှၤကူၣ်ဘၣ်ကူၣ်သ့တဂၤလၢ သူၣ်လီၤဟံၣ်လၢလၢၢ်ခိၣ်လီၤ. ဒီးကစၢ်ခရံာ်တဲဝဲဒၣ်အသီတခါ, ပှၤလၢအနၢ်ဟူကစၢ်ယွၤအကလုၢ်ကထါလီၤ. ဘၣ်ဆၣ်တတူၢ်န့ၢ်ဝဲသ့ၣ်တဖၣ်ဒုန့ၣ် မ့ၢ်ဝဲဒၣ်ပှၤဟးဂီၤဖိလီၤ. တၢ်ကတိၤဖိန့ၣ် ပှၤလၢအတူၢ်န့ၢ်ဒီးတတူၢ်န့ၢ်လီၤ, ယိယိဖိလီၤ. ဘၣ်ဆၣ်က့န့ၣ် ကစၢ်ခရံာ်ဒိလီၤ ပှၤလၢအတူၢ်န့ၢ်န့ၣ် မ့ၢ်ပှၤကူၣ်ဘၣ်ကူၣ်သ့, ဒီးပှၤလၢတတူၢ်န့ၢ်တဂၤန့ၣ် မ့ၢ်ဝဲဒၣ်ပှၤဟးဂီၤဖိလီၤ. ဒီးကစၢ်ခရံာ်ဟ့ၣ်ဝဲဒၣ်တၢ်ဒိန့ၣ် ပမ့ၢ်ပာ်သူၣ်ပာ်သးန့ၣ် လီၤကမၢကမၣ်, ဒီးအဝဲတဲဝဲဒၣ် ပှၤကူၣ်ဘၣ်ကူၣ်သ့တဂၤန့ၣ် သူၣ်ထီၣ်ဟံၣ်လၢလၢၢ်ခိၣ်, ဒီးတၢ်ဟဲစူၣ်, ဒီးထံလုၢ်ဘၢ, ဒီးကလံၤအူဘၣ်ဆၣ်နာ်က့န့ၣ် အဟံၣ်န့ၣ်တလီၤပှီၢ်ဘၣ်. ဘၣ်ဆၣ်ပှၤလၢနၢ်ဟူကစၢ်ယွၤအကလုၢ်ကထါဒီးတတူၢ်န့ၢ်ဝဲတဂၤန့ၣ် မ့ၢ်ဒ်သိးပှၤဟးဂီၤဖိလၢအသူၣ်လီၤဟံၣ်လၢမဲာ်ခိၣ်, တၢ်ဟဲစူၣ်, ထံလုၢ်ဘၢတၢ်, ဒီးကလံၤအူဒီးအဟံၣ်န့ၣ် လီၤပှီၢ်ဝဲလီၤ. အဝဲသ့ၣ် ပှၤလၢအတူၢ်န့ၢ်ကစၢ်ယွၤအကလုၢ်ကထါဒီးတတူၢ်န့ၢ်ကစၢ်ယွၤအကလုၢ်ကထါ အတၢ်ကွၢ်ဆၢၣ်မဲာ်န့ၣ်ဒ်သိးသိးလီၤ. တၢ်ဟဲစူၣ်ဒ်သိးသိးလီၤ. တၢ်ထံလုၢ်ဘၢတၢ်, ဒီးကလံၤအူဒ်သိးသိးလီၤ. ဘၣ်ဆၣ်သနာ်က့န့ၣ် ပှၤလၢအတူၢ်န့ၢ်ကစၢ်ယွၤအကလုၢ်ကထါအီၤန့ၣ် အဝဲသ့ၣ်တဖၣ်န့ၣ် အဟံၣ်တလီၤပှီၢ်ဘၣ်. ပှၤလၢတတူၢ်န့ၢ်အီၤန့ၣ် အဟံၣ်လီၤပှီၢ်လီၤ. ဖဲန့ၣ်ယပာ်သူၣ်ပာ်သးန့ၣ် တၢ်ဟဲစူၣ်, တၢ်လၢတၢ်စူၣ်န့ၣ် ဟဲစူၣ်လၢမူခိၣ်, စူၣ်ဘၣ်ဝဲဒၣ်ပဝဲသ့ၣ်တဖၣ်. တၢ်ခီပညီန့ၣ် တၢ်မ့ၢ်စူၣ်လီၤန့ၣ် ပဟးထီၣ်ဟးလီၤတညီဘၣ်. ထံဒိၣ်, ထံဒိၣ်အီၤန့ၣ် အဝဲန့ၣ်အိၣ်လၢဟီၣ်ခိၣ်, ထံမ့ၢ်ဒိၣ်န့ၣ် ပဘၣ်ဟးကူထံ, ပအိၣ်လၢထံဖိခိၣ်, ပအိၣ်တၢ်ဘၣ်လီၢ်ဘၣ်စးတအိၣ်ဘၣ်. မဟါကန့ၣ် ထံဒိၣ်လၢတီအူန့ၣ် ပလဲၤခီဖျိဘၣ်ပသ့ၣ်ညါလီၤ. ပအိၣ်တၢ်ကီတၢ်ခဲဒိၣ်မးလီၤ. အဖိခိၣ်လၢတၢ်စူၣ်, အဖီလာ်လၢထံဒိၣ်, တကးဒံးဘၣ်ကလံၤအူ, ကလံၤအီၤန့ၣ် ကဟဲလၢဖဲအံၤခီတပၤ ဖဲအံၤခီတပၤ. အခီပညီန့ၣ် ပှၤဒီတဂၤညါအံၤန့ၣ် အဝဲတၢ်အိၣ်မူန့ၣ်ဘၣ်မနုၤလဲၣ်, ဘၣ်ကွၢ်ဆၢၣ်မဲာ်ဒီး တၢ်ဖိခိၣ်နာ်က့ တၢ်ကီတၢ်ခဲ, တၢ်ဖီလာ်နာ်က့ တၢ်ကီတၢ်ခဲ, လၢတၢ်ကပိာ်ကပၤနာ်က့န့ၣ် တၢ်ကီတၢ်ခဲသ့ၣ်တဖၣ်န့ၣ် အိၣ်ဝးတရံးပှၤလီၤ. ခီပညီန့ၣ် အဲၣ်ဒိးတဲဝဲဒၣ် မုၢ်မဆါနံၤညါအံၤ ပအိၣ်မူလၢဟီၣ်ခိၣ်ချၢန့ၣ် တၢ်ဟဲဘၣ်ပှၤသ့ၣ်တဖၣ်န့ၣ် မ့ၢ်တၢ်ကီတၢ်ခဲ တၢ်ကိၢ်တၢ်ဂီၤ တၢ်ဘၣ်ယိၣ်ဘၣ်ဘီသ့ၣ်တဖၣ်န့ၣ်လီၤ. ကဘၣ်ပှဲၤကိးဒံကိးနီၢ်ဂၤဒဲးလီၤ. ဘၣ်ဆၣ်နာ်က့န့ၣ် ပှၤလၢအနၢ်ဟူကစၢ်ယွၤဒီးတူၢ်န့ၢ်ဝဲသ့ၣ်တဖၣ်န့ၣ် အဝဲသ့ၣ်အဟံၣ်တလီၤပှီၢ်ဘၣ်. အခီပညီန့ၣ် အခဲအံၤပဝဲသ့ၣ်တဖၣ် ပဘၣ်ကီဘၣ်ခဲဒ်သိးသိးလီၤ. ဘၣ်ဆၣ်နာ်က့န့ၣ် ပှၤလၢအတူၢ်န့ၢ်ကစၢ်ယွၤအကလုၢ်ကထါန့ၣ် လၢတၢ်ကီတၢ်ခဲသ့ၣ်တဖၣ်အပူၤန့ၣ် အဝဲသ့ၣ်ထံၣ်န့ၢ်ဝဲဒၣ်တၢ်ပူၤဖျဲးအလီၢ်, ဒီးတကးဒံးဘၣ် အိၣ်ဒီးသူၣ်သးလၢအဂၢၢ်အကျၢၤလၢကစၢ်ယွၤအပူၤဘၣ်. တၢ်ကွၢ်ဆၢၣ်မဲာ်ဒ်သိးသိးလီၤ. ဘၣ်ဆၣ်နာ်က့န့ၣ် စံးထီၣ်ပတြၢၤကစၢ်ယွၤ, ကဲ ပဘၣ်ကွၢ်ဆၢၣ်မဲာ်တၢ်ဒ်သိးသိးလီၤ. ဘၣ်ဆၣ်နာ်က့န့ၣ် တၢ်ကွၢ်ဆၢၣ်မဲာ်သ့ၣ်တဖၣ်န့ၣ် မၤဟးဂူာ်ဟးဂီၤပသးသမူတန့ၢ်ဘၣ်. ဘၣ်ဆၣ်နာ်က့န့ၣ် ပှၤလၢတတူၢ်န့ၢ်ကစၢ်ယွၤအကလုၢ်ကထါသ့ၣ်တဖၣ်ဒုန့ၣ် အဝဲသ့ၣ်တဖၣ်အတၢ်အိၣ်မူန့ၣ်န့ၣ် တၢ်မ့ၢ်ဟဲဘၣ်တခါဒီး အဝဲသ့ၣ်ကလီၤထွံလီၤယွၤလီၤ. ကဟးဂူာ်ဟးဂီၤလီၤ. အဃိသတးဒီးပထံၣ်ဘၣ်တၢ်မနုၤလဲၣ်, မုၢ်မဆါတနံၤညါအံၤန့ၣ် တၢ်နၢ်ဟူကစၢ်ယွၤအကလုၢ်ကထါဒီး တၢ်အိၣ်မူက့ၤဒ်ကစၢ်ယွၤအကလုၢ်ကထါန့ၣ် မ့ၢ်ဝဲဒၣ်တၢ်လၢအရ့ဒိၣ်အကါဒိၣ်လီၤ. မ့ၢ်ဝဲဒၣ်တၢ်တခါလၢအလုၢ်ဒိၣ်ပှ့ၤဒိၣ်န့ၣ်လီၤ. မ့ၢ်ဝဲဒၣ်တၢ်ဆိၣ်ဂ့ၤလၢပတၢ်အိၣ်မူလၢပကလဲၤခီဖျိန့ၣ်လီၤ. ပမ့ၢ်ကွၢ်က့ၤ ကစၢ်ခရံာ်အနီၢ်ကစၢ်ဒၣ်ဝဲတဲဝဲဒၣ်, တၢ်န့ၣ်တဖၣ် သုမ့ၢ်သ့ၣ်ညါ, ဒီးသုမ့ၢ်မၤအီၤဒီး သုဘၣ်ဆိၣ်ဂ့ၤလီၤ. အဝဲန့ၣ် တၢ်ဂ့ၢ်ပသ့ၣ်ညါ, ပတဲဖးလံာ်စီဆှံနီၤ, မၤလိကစၢ်ယွၤအကလုၢ်ကထါနီၤ, အိၣ်မူဒ်ကစၢ်ယွၤအကလုၢ်ကထါနီၤ, ပတဲလီၤ. အခဲအံၤန့ၣ်လၢ ပ mission ကၠိန့ၣ် ယသိၣ်လိဖိသၣ်သ့ၣ်တဖၣ်, ယဘၣ်သိၣ်လိဝဲသ့ၣ်လံာ်စီဆှံ, အိၣ်လွံၢ်နွံလံ, ဒီးယနုာ်လီၤအသီသီခီၣ်ထံးန့ၣ် ယတဲအဝဲသ့ၣ်တၢ်မနုၤလဲၣ်. ပတဟဲထီၣ်ကၠိခဲအံၤန့ၣ် လၢယလံာ်လၢအမ့ၢ် Bible study ဝဲန့ၣ် သုကဘၣ်မၤတၢ်တခါန့ၣ်ဘၣ်မနုၤလဲၣ်, သုဘၣ်ဖးလံာ်စီဆှံ တနွံန့ၣ် တဆၢဒိၣ်ကဘၣ်ဝံၤ ဒီးတနွံန့ၣ်တဆၢဒိၣ် ပကတူၢ်ရူသကိးလံာ်စီဆှံ, ဒီးယပာ်သူၣ်ပာ်သးကၠိဖိတနီၤန့ၣ်ဒုး အဝဲသ့ၣ်ဟဲဖးဝဲ, အခီၣ်ထံးတနွံယနုာ်လီၤဝံၤဒီး ယသံကွၢ်ကၠိဖိ, ကၠိဖိမ့ၢ်အိၣ်ဂၤ 20 န့ၣ် ပှၤဟဲဖးအိၣ်ဒၣ်သၢဂၤလွံၢ်ဂၤလီၤ. ယတဲဟ့ၣ် ဘၣ်မနုၤသုတဖးလဲၣ် တၢ်ဆိၣ်ဂ့ၤ, အသီတနွံ ယလဲၤ ယသံကွၢ်ပှၤဖးအါထီၣ်ဝဲဒၣ်တစဲး, သၢနွံတနွံ လွံၢ်နွံတနွံ ပှၤဖးအါထီၣ်ကစီဒီ, ဘၣ်ဆၣ်ပှၤလၢတဖးနီတစဲးနာ်က့န့ၣ် အိၣ်ဝဲလီၤ. ပှၤဝဲတဖးဘၣ်. ယတဲသုန့ၣ် သုမ့ၢ်ဖးလံာ်စီဆှံ သုကဘၣ်ဆိၣ်ဂ့ၤ. အခဲအံၤန့ၣ် သုမ့ၢ်တဖးလံာ်စီဆှံန့ၣ် ယတဟ့ၣ်သုအ marks ဘၣ်. အခီပညီန့ၣ် သုမ့ၢ်ဖးမး ယကဟ့ၣ်သုအ marks လီၤ. အခီပညီန့ၣ် တၢ်ဆိၣ်ဂ့ၤန့ၣ် တမ့ၢ် အိၣ်ဝဲဒၣ်အါကံ, လီၤယတဲအီၤ တဘၣ်ကူၣ်ထဲလၢသုအ marks တဂ့ၤ. အဝဲန့ၣ် ယမၢသုဖးန့ၣ် တမ့ၢ်ထဲလၢသုအ marks အဂီၢ်ဘၣ်, လၢသုတၢ်အိၣ်မူဒီတစူၢ်ညါန့ၣ် ကဘၣ်ဘျုးဘၣ်ဖှိၣ်အဂီၢ်လီၤ. နီၢ်န့ၣ် ကၠိဖိတနီၤဒုးအဝဲသ့ၣ်န့ၣ် ဖးဝဲဒၣ်သူၣ်ခုသးခု, နီၢ်ယသံကွၢ်ကၠိဖိ သုဝဲသ့ၣ်တဖၣ် သုဖးလံာ်စီဆှံ, သုဖးက့ၤဒ်လဲၣ်, ဒ်ယတဲသိးသုဖးဧါ. ကၠိဖိတနီၤတဲဝဲမ့ၢ်လီၤ, ပဖးဒ်သရၣ်တဲပှၤအသိးန့ၣ် ပဖးလီၤ. သုခံစားပါဒ်လဲၣ်. တနီၤနီၤဒုးဖးဝဲလၢ ပှၤလၢအဖးသ့ၣ်တဖၣ်ဒုးတဲဝဲဒၣ် သးဖးပျီၣ်လီၤ. လီၤလီၤဆီဆီကၠိဖိတဂၤအဝဲတဲယၤတၢ်မနုၤလဲၣ်, ကျမ်းစာဖတ်တာ စိတ်ပျက်တယ် စိတ်ညစ်တယ် ဟါ, လီၤယဖုၣ်ဘၣ်သး, ဟါ, ယတဲလၢလံာ်စီဆှံန့ၣ် သုမ့ၢ်ဖးန့ၣ် သုကဘၣ်ဆိၣ်ဂ့ၤ, နဲန့ၣ်ဘၣ်မနုၤသး စိတ်ညစ်စိတ်ပျက်လဲၣ်. ဆရာကအတင်းဖိအားပေးပြီးတော့ ဖတ်ခိုင်းတာကို, sorry sorry တဲ, မ့မ့ၢ်ဒ်န့ၣ် sorry လီၤ. ယဲန့ၣ် ယသိၣ်လိသု ယတဲသုလၢ လံာ်စီဆှံဖးန့ၣ် တၢ်ဆိၣ်ဂ့ၤဆိၣ်ဝါလီၤ. ဘၣ်ဆၣ်က့န့ၣ် ယဲယမၢသုဖးလံာ်စီဆှံန့ၣ် သုတဲလၢကဲထီၣ် pressure လၢသုဂီၢ်, ဝံသးစူၤလီၤ, ဝံသးစူၤလီၤ. ယဲဒုးယဆိကမိၣ်ကကဲထီၣ်တၢ်ဆိၣ်ဂ့ၤသုဂီၢ်ဒီး ယတဲသုလီၤ. ဘၣ်ဆၣ်က့န့ၣ် ကဲထီၣ် pressure လၢသုဂီၢ်ဒုးန့ၣ် ယဃ့ဝံသးစူၤသုလီၤ. ဒီးယကွၢ်ပှၤအဂၤဖးန့ၣ်သးခု, အဝဲန့ၣ်တဖးဒီး ကဲထီၣ် pressure လၢအဝဲအဂီၢ်. အဃိသတးဒီး ပအဲၣ်ဒိးတဲမနုၤလဲၣ်, မုၢ်မဆါနံၤအံၤ ကစၢ်ယွၤအကလုၢ်ကထါန့ၣ် ဒ်သိးမုၢ်ကလံာ်စီဆှံ ပှၤလၢအဖးန့ၣ် ဘၣ်ဆိၣ်ဂ့ၤလီၤန့ၣ် ကစၢ်ယွၤအကလုၢ်ကထါတဲဝဲဒၣ်ယိယိဖိလီၤ. ဘၣ်ဆၣ် တနီၤနီၤအဂီၢ်ဒုးကဲထီၣ် pressure, တနီၤနီၤကဲထီၣ် pressure အဃိသတးဒီး ပနာ်တပၢၢ်တသ့ဘၣ်. ဘၣ်ဆၣ်ကစၢ်ယွၤအကလုၢ်ကထါဒုးတဲဒၣ်တၢ်ယိယိဖိလီၤ. ပှၤလၢအဖးကစၢ်ယွၤအကလုၢ်ကထါန့ၣ် ဘၣ်ဆိၣ်ဂ့ၤဝဲလီၤ. အဃိသတးဒီး တနံၤညါအံၤန့ၣ် လၢတၢ်ကတိၤတအါတစှၤအကျါ ဒ်သိးမုၢ်ကပတဲလီၤ. အနီၢ်ကီၢ်ဒုန့ၣ် ဆၢကတီၢ်န့ၣ်မ့ၢ်ဒၣ်အကီအခဲလီၤ. ပမ့ၢ်ကွၢ်က့ၤ ကမ္ဘာသတင်းသ့ၣ်တဖၣ်, ယဲဒုးယသးစဲ, ယသးစဲဒီးမဟါကၢန့ၣ် တနံၤဒုန့ၣ် ယကွၢ်ဒီးယထံၣ်တၢ်မနုၤလဲၣ်န့ၣ် လၢကီၢ် India, ကီၢ် India န့ၣ် အခဲအံၤကၠိဖိဆၢန့ၣ် ဆန္ဒပြအကြီးအကျယ်လီၤ. ဒီးပမ့ၢ်ကွၢ်က့ၤလၢ Russia ဒီး Ukraine တခီနာ်က့န့ၣ် Russia န့ၣ် ဒုးက့ၤဝဲဒၣ်, ဒုးဝဲဒၣ် Ukraine န့ၣ် လၢ 5 နံၣ်ဘျဲၣ်လံ. အဝဲသ့ၣ်ဆိကမိၣ်ဝဲဒၣ် 2 လါ 3 လါဖိဒီးကမၤနၢၤလီၤ. ဘၣ်ဆၣ်တုၤခဲအံၤအဝဲသ့ၣ်တနၢၤအမဲာ်ညါန့ၣ် အခဲအံၤန့ၣ် Putin နီၢ်ကစၢ်ဒၣ်ဝဲတဲဝဲဒၣ်လၢ Ukraine န့ၣ် ကျူးကျော်စစ် လၢအဝဲသ့ၣ်ထံကီၢ် အခီပညီန့ၣ် ပှၤတနီၤနီၤန့ၣ် သုံးသပ်က့ၤဝဲဒၣ်တၢ်မနုၤလဲၣ်န့ၣ် Putin န့ၣ် ဘၣ်သ့ၣ်သ့ၣ်မ့ၢ်တနၢၤဝဲဒၣ်အပူၤန့ၣ် အဲၣ်ဒိးသူဝဲဒၣ် nuclear လံ. ဒီး nuclear လၢမ့ၢ်သူဒုန့ၣ် ဟီၣ်ခိၣ်ဝဲအံၤန့ၣ် အတၢ်ဟးဂူာ်ဟးဂီၤသ့ၣ်တဖၣ်ဒုန့ၣ် ပဆိကမိၣ်အလီၢ်တအိၣ်လၢၤဘၣ်. မဟါကၢနာ်က့ တနွံခံနွံန့ၣ် ပနၢ်ဟူဘၣ်လၢ တရူးကီၢ် ပထံၣ်ဘၣ် ထံဒိၣ်ကံကဲးလီၤ. ထံဒိၣ်တရူးကီၢ်အတၢ်တူၢ်ဘၣ်ခါန့ၣ် လီၤဆီမနုၤညါ, ထံဒိၣ်တကးဒံးဘၣ် အဝဲသ့ၣ်ဆဲးသ့ၣ်တဖၣ်လၢအဝဲသ့ၣ်မၤန့ၣ် ကၤဝဲဒၣ်, ဘၣ်ဒိပှၤသံအါကံလီၤ, ပှၤလီၤမၢ်အါကံလီၤ. ဒီးတကးဒံးဘၣ် ကလံၤမုၢ်ဟဲ, ကလံၤမုၢ်ဒီးမးဟဲတဖျၢၣ်ဖျၢၣ်ခံဖျၢၣ်ဖျၢၣ်, ဒီးတကးဒံးဘၣ် လ့ၣ်, ပၣ်လဲၣ်, လ့ၣ်ဆ့ၣ်နမီနုာ်လီၤဝဲဒံး, လ့ၣ်ဆ့ၣ်နမီနုာ်တကးဒံးဘၣ် ပထံၣ်ဘၣ် လီဖျး, လီဖျးဒီးပှၤသံအိၣ်, ဝံၤဒီး မိၢ်သံ, သူၣ်သ့ၣ်တဖၣ်လီၤ ယသ့ၣ်နီၣ်ထီၣ်က့ၤအဖုသရၣ်ဒိၣ်ထူစီ, လၢပဖိသၣ်ခါအဖုသရၣ်ဒိၣ်ထူစီ မ့ၢ်ဟ့ၣ်တၢ်ကစီၣ်န့ၣ် တဲဝဲဒၣ်မနုၤလဲၣ်, မုၢ်နံၤခံကတၢၢ်မ့ၢ်ဘူးထီၣ်န့ၣ် သူၣ်သ့ၣ်တဖၣ်ကလီၤဝဲဒၣ်, သူၣ်သ့ၣ်တဖၣ်တဖျၢၣ်တဖျၢၣ်န့ၣ် ဖးဒိၣ်ဖးဒိၣ်နီၤ. အဝဲန့ၣ်န့ၣ် အဖုသရၣ်ဒိၣ်ထူစီတဲလၢပဖိသၣ်ကန့ၣ်န့ၣ် ပနၢ်ဟူဘူးဘၣ်ဆၣ်က့န့ၣ် ဖဲန့ၣ်အခါန့ၣ် ပတထံၣ်ဘူးမိၢ်သံဘၣ်. ဒီးဖဲယစးထီၣ်ထံၣ်ဘူးမိၢ်သံန့ၣ် အိၣ်ဒၣ်ဆံးဆံးဖိလီၤ. အဝဲန့ၣ်မ့ၢ်လီၤလၢနခိၣ်တဖျၢၣ်တဖျၢၣ်န့ၣ် သ့ဆါလီၤ. ပဝဲသ့ၣ်တဖၣ်ပထံၣ်မိၢ်သံပအဲၣ်ဒိးအီၤဒီး မိၢ်သံဟဲခါပလဲၤထၢအီၣ်ဘူး, ဘၣ်ဆၣ်မ့ၢ်ဘၣ်နၤဆါဒိၣ်မး. အခဲအံၤန့ၣ် မၤကပထံၣ်ဘၣ်တရူးကီၢ်န့ၣ် မိၢ်သံတဖျၢၣ်တဖျၢၣ်န့ၣ် ဖးဒိၣ်, မိၢ်သံအဃိသတးဒီးပှၤသံန့ၣ် ပထံၣ်ဘၣ်လီၤ. ပထံၣ်ဘၣ်လၢတၢ်ဂီၤမူပူၤလီၤ. ပတဆၢထံၣ်ဘၣ်လၢပမဲာ်လၢပကလဲၤခီဖျိဘၣ်ဘၣ်. ပထံၣ်ဘၣ်ထဲန့ၣ်န့ၣ် ယဆိကမိၣ်လၢပှဲၤအံၤ ပတအဲၣ်ဒိးလဲၤခီဖျိဘၣ်. ဒီးတကးဒံးဘၣ်မဟါကၢန့ၣ် တရူးကီၢ်လီၤ. ဟီၣ်ခိၣ်လီၤပှီၢ်ပသ့ၣ်နၤနီၤ, တဖးထီသ့ၣ်တဖၣ်အိၣ်လၢ ဟီၣ်ခိၣ်ဖီလာ် ပထံၣ်ဘၣ်မ့ၣ်အူအီၣ်တၢ်, မ့ၣ်အူအီၣ်ဝဲဒၣ်စက်ရုံသ့ၣ်တဖၣ် ပှၤသံလၢအကယၤ. ပထံၣ်ဘၣ်မုၢ်မဆါတနံၤအံၤ တၢ်မၤအသးသ့ၣ်တဖၣ်အံၤန့ၣ် ပကွၢ်ဒီး ပတမုာ်ဘၣ်ဘၣ်နီၤ. အခဲအံၤနာ်က့လၢပထံပကီၢ်ကပိာ်ကပၤနၤ ပအိၣ်ဝ့ၢ်ကပိာ်ကပၤနာ်က့န့ၣ် တၢ်ကျိသီၣ်တၢ်သီၣ်ကိးနံၤဒဲးလီၤ. ပအိၣ်တီအူနာ်က့န့ၣ် မ့ၢ်ယံာ်ဒီးဘၣ်ပသးပနၢ်ဟူဘၣ် ပနၢ်ဟူဘၣ်ကဘီယူၤသ့ၣ်တဖၣ်လဲၤလီၤ. ကဘီယူၤသ့ၣ်တဖၣ်မ့ၢ်လဲၤန့ၣ် ပသ့ၣ်ညါလံ တၢ်ဝဲန့ၣ် တမ့ၢ်တၢ်အဂ့ၤလၢၤဘၣ်. ပအဲၣ်ဒိးတဲတၢ်မနုၤလဲၣ်ဆိုတော့ မုၢ်မဆါတနံၤညါအံၤန့ၣ် ထဲတၢ်ကိၢ်တၢ်ဂီၤ တၢ်အၢတၢ်သီ တၢ်ဘၣ်ယိၣ်ဘၣ်ဘှီလီၤ. ဘၣ်ဆၣ် လၢတၢ်ကိၢ်တၢ်ဂီၤတၢ်ဘၣ်ယိၣ်ဘၣ်ဘီသ့ၣ်တဖၣ်အပူၤန့ၣ် တၢ်ဆိၣ်ဂ့ၤလၢကစၢ်ယွၤကတဲာ်ကတီၤန့ၢ်န့ၣ် အိၣ်ဝဲလီၤ. အဝဲန့ၣ်မ့ၢ်ဒၣ် ကစၢ်ယွၤအကလုၢ်ကထါလီၤ. ပှၤဒီးအဖး, ပှၤလၢအတိၢ်န့ၢ်ဖံးဃာ်, ပှၤလၢအအိၣ်မူက့ၤဒ်ကစၢ်ယွၤအကလုၢ်ကထါန့ၣ် မ့ၢ်ပှၤလၢအဘၣ်ဆိၣ်ဂ့ၤလီၤ. မ်ကစၢ်ယွၤကဆိၣ်ဂ့ၤဆိၣ်ဝါပှၤကိးဒံကိးနီၢ်ဂၤဒဲးဒီး ပကမ့ၢ်ပှၤသ့ၣ်တဖၣ်လၢဘၣ်ဆိၣ်ဂ့ၤလၢကစၢ်ယွၤလၢဆၢကတီၢ်ကီခဲန့ၣ်တက့ၢ်. တၢ်ဘျုး ပစံးဘျုးဘၣ် ပ Doctor သရၣ်လၢဟ့ၣ်ခီဟ့ၣ်နီၤပှၤကစၢ်ကလုၢ်ကထါန့ၣ်လီၤ. အခဲအံၤ ပကလဲၤဆူတၢ်ထၢဖှိၣ်အဆၢကတီၢ်န့ၣ်လီၤ. ဒီးတၢ်ထၢဖှိၣ်အဆၢကတီၢ်ခါန့ၣ် ပကနၢ်ဟူဘၣ်တၢ်ဒ့န့ၣ်လီၤ. အဆိန့ၣ် ပှၤလၢကလုၢ်ထီၣ်န့ၢ်ပှၤတၢ်မၤမုာ်န့ၣ် မ့ၢ်ဝဲဒၣ် ပသရၣ်မုၣ်အဲၣ်ဒူန့ၣ်လီၤ. ဘါထုကဖၣ်လုၢ်ထီၣ်သကိးတၢ်မၤဘူၣ်, ပၢ်ယွၤဧၢ, တၢ်ဘျုးဒိၣ်မးလၢနဆိၣ်ဂ့ၤပှၤ, ဒီးနဟ့ၣ်ပှၤတၢ်အါမံၤအါကလုာ်အဃိန့ၣ်လီၤ. ဒီးမုၢ်တဟါညါအံၤ လၢပတၢ်ဟဲဒီးဘူၣ်ထီၣ်ဘါထီၣ်ကစၢ်သးဘိယွၤအပူၤစ့ၢ်ကီး, ပတဟဲကလီဘၣ်မ့ၢ်တခီ, ပဟဲစိာ်စ့ၢ်ကီးတၢ်မၤဘူၣ်ဖိတဆံးတက့ၢ်စ့ၢ်ကီးန့ၣ်လီၤ. ဒ်န့ၣ်အသိးလီၤ ကစၢ်သးဘိယွၤဧၢ, ပဝဲတနီၤပအိၣ်စ့ၢ်ကီးဒီး တၢ်ဟ့ၣ်လၢမ့ၢ်ဝဲဒၣ်တၢ်ဆံဆဲၣ်ပူသ့ၣ်တဖၣ်မ့ၢ်ဂ့ၤ, တၢ်ပီးတၢ်လီသ့ၣ်တဖၣ်မ့ၢ်ဂ့ၤ, ဃုတစရီတၢ်ဟ့ၣ်သ့ၣ်တဖၣ်စ့ၢ်ကီးအိၣ်ဝဲန့ၣ်လီၤ. ကစၢ်သးဘိယွၤဧၢ, ဝံသးစူၤတူၢ်လိာ်ဘၣ်ပတၢ်ဟ့ၣ်ဖိသ့ၣ်တဖၣ်, မ့ၢ်တကဆှီဘၣ်ဒီးဝံသးစူၤမၤကဆှီအီၤ, ဒီးကစၢ်သးဘိယွၤကသုးလၢ်အီၤစ့ၢ်ကီးလၢ ခရံာ်ဘီမုၢ်တၢ်ဒိၣ်ထီၣ်ထီထီၣ်အဂီၢ်စ့ၢ်ကီးန့ၣ်တက့ၢ်. ဒ်န့ၣ်အသိးလီၤ ကစၢ်သးဘိယွၤဆိၣ်ဂ့ၤက့ၤပဝဲကိးဂၤဒဲး လၢပစုအတၢ်ဟ့ၣ်အံၤ ဒ်ပဟ့ၣ်တၢ်အသိး ကစၢ်သးဘိယွၤဧၢ, ကစၢ်သးဘိယွၤကဆိၣ်ဂ့ၤက့ၤဒံးပှၤ အါန့ၢ်ဒိၣ်န့ၢ်အလီၢ်ကသ့ဝဲန့ၣ် မၤစၢၤက့ၤပှၤန့ၣ်တက့ၢ်. လၢခရံာ်မံၤအဃိပဃ့နၤ ဒီးပလုၢ်ထီၣ်က့ၤပတၢ်မၤဘူၣ်အံၤစ့ၢ်ကီးန့ၣ်လီၤ. ပၢ်သးဘိယွၤဧၢ, အၤမ့ၣ်. စံးဘျုးဘၣ်က့ၤ ပသရၣ်မုၣ်လၢလုၢ်ထီၣ်န့ၢ်ပှၤတၢ်မၤဘူၣ်မ့ၢ်ဂ့ၤ, ဒီးဖိမုၣ်သ့ၣ်တဖၣ် မ့ၢ်လၢမၤလၤမၤကပီၤကစၢ်လၢတၢ်ဒ့မ့ၢ်ဂ့ၤ အဒိၣ်အါဒုး စံးဘျုးဘၣ်ဖံဖံ, ဒီးသရၣ်မုၣ် ဒီးသရၣ်ဒိၣ်သ့ၣ်တဖၣ်လၢထူၣ်စုနဲၣ်ယိာ်ဝဲသ့ၣ်တဖၣ် ဒီးတီခိၣ်ရိၣ်မဲ အဝဲသ့ၣ်တဖၣ်န့ၣ်လီၤ. အခဲအံၤ တချုးလၢပလဲၤလၢတၢ်ထုကဖၣ်အလၢပှဲၤဒံးဘၣ်ဒီး ပကနၢ်ဟူဘၣ်တၢ်ဘိးဘၣ်သ့ၣ်ညါ ဒီးတၢ်ထုကဖၣ်အဂ့ၢ်န့ၣ်လီၤ. ပစံးဘျုးကစၢ်ယွၤလၢတၢ်ခဲလၢာ် ဒီးပအိၣ်ဒီးတၢ်အခွဲးအယာ်လၢပဘူၣ်ထီၣ်ဘါထီၣ်ဘၣ်ကစၢ်ယွၤ, လီၤဆီဒၣ်တၢ်လၢနွံဖးဖီတၢ်ဘူၣ်တၢ်ဘါအံၤ, ဒီးတနံၤအံၤပအိၣ်စ့ၢ်ကီးဒီးပှၤမၤသကိးတၢ်သ့ၣ်တဖၣ်, ပစံးဘျုးဝဲသ့ၣ်ကိးဂၤဒဲးဒီးပသးခုဒိၣ်မးန့ၣ်လီၤ. တနံၤညါအံၤ ပဝဲသ့ၣ်တဖၣ် ပအိၣ်ဒီးကစၢ်ဖိမုၣ်ဖိခွါသ့ၣ်တဖၣ် လၢမၤသကိးတၢ် လၢသနၢၣ်ဒၣ်ဝဲစုာ်စုာ်, ဒီးဘူၣ်ထီၣ်ဘါထီၣ်ဘၣ်ကစၢ်ယွၤအံၤစ့ၢ်ကီး, မ့ၢ်တၢ်ဆိၣ်ဂ့ၤဖးဒိၣ်တခါဒ်ပသရၣ်စံးတ့ၢ်ဝဲအသိးစ့ၢ်ကီးန့ၣ်လီၤ. အဃိန့ၣ် ကမဆံးဟါခီဒ်အံၤ ပဝဲသ့ၣ်တဖၣ်ပအိၣ်ဒီးတၢ်မၤလိကစၢ်ကလုၢ်ကထါ, အဃိန့ၣ် ပပာ်သူၣ်ပာ်သးဒ်မ့ၢ်ဒၣ် Church Bible Study အသိးန့ၣ်, မ့ၢ်လၢပှၤခဲလၢာ်အဂီၢ်, မ့မ့ၢ် home study ပလဲၤလၢတဂၤဟံၣ်တဂၤအဟံၣ်န့ၣ်လီၤ. အဃိန့ၣ် လၢတၢ်မၤလိသကိးကစၢ်ကလုၢ်ကထါ ပာ်သူၣ်ပာ်သး, ဒီးပဝဲသ့ၣ်တဖၣ် ခီဖျိလၢပသုးဝဲဒၣ် နွံလီၤဆီသ့ၣ်တဖၣ်တနွံတနွံဒီး ပဝဲသ့ၣ်တဖၣ်ပသရၣ်ယူဒၤသးအမုၢ်နံၤသရၣ်ဘၢန့ၣ် အဝဲဒၣ်ကဟဲက့ၤလၢတနွံညါအံၤဒီးဂ့ၤလီၤ. တၢ်ဆိၣ်ဂ့ၤခဲလၢာ်ခဲဆ့မ့ၢ်ဒၣ်လါလၢာ်နွံ, အဃိန့ၣ်သရၣ်မုၣ်လါဖီ အဝဲဒၣ်မုၢ်ဃုနံၤကဟဲ ဒီးတနွံညါအံၤကိးသကိးဒီးပှၤ ယူဒၤသးအမုၢ်နံၤ မ့တမ့ၢ်လၢခံနွံတနွံလၢၤဘၣ်ဆၣ် ဖဲအဝဲဟဲတုၤနွံဒီးပမၤဝဲဒၣ်အဃိ ပသ့ၣ်နီၣ်ဘါထုကဖၣ်စ့ၢ်ကီးလၢတၢ်ဂ့ၢ်အံၤ, ဒီးပသ့ၣ်နီၣ်ဘါထုကဖၣ်လီၤဆီဒၣ်တၢ်လၢပမၤဆၢအိၣ်ဖီ လၢဘၣ်ကွဲးထုးထီၣ်ဒၣ်ဒၢလီၤ လၢအိၣ်ဒံးလၢတၢ်ဆါဟံၣ်, ဒ်န့ၣ်အသိး ပအိၣ်စ့ၢ်ကီးဒီးမၤဂ့ၤဒ့ၣ်အမံၤပှၤပိာ်မုၣ်လၢဘၣ်ကွဲးထုးထီၣ်ဒၢလီၤ, အိၣ်စ့ၢ်ကီးလၢတၢ်ဆါဟံၣ် တကးဒံးဘၣ်ပအိၣ်စ့ၢ်ကီးပှၤဒ့ မုၢ်နါမူပှ့ၤဖိခွါ လၢအဝဲဒၣ်ဘၣ်ကွၢ်ဆၢၣ်မဲာ်ဒီးတုာ်ကွံာ် သွံၣ်လိာ်တုာ်ကွံာ်အဆၢနံၣ် ဘၣ်တြီဝဲဒၣ်တၢ်သွံၣ် အဃိပသ့ၣ်နီၣ်ဘါထုကဖၣ်လၢဖိသ့ၣ်တဖၣ်အဂီၢ်, ဒီးပှၤဘၣ်ဆူးဘၣ်ဆါအဂုၤအဂၤသ့ၣ်တဖၣ်ဒ်အိၣ်ဒံး ဖုခွါတံကံရွှ့ အဝဲဒၣ်စ့ၢ်ကီးခီဖျိလၢအစုတခီဘၣ်ဒိ အယိာ်သ့ၣ်တဖၣ်ဘၣ်ဒိအဃိန့ၣ် အကဲအစုလဲၤကးဝိနာ်က့လီၤ. ဘၣ်ဟူးဝဲဒၣ်တန့ၢ်ဘၣ်ဒီးဘၣ်ထီၣ်တၢ်ဆါဟံၣ်န့ၣ် ပထံၣ်ပလဲၤထံၣ်ဘၣ်စ့ၢ်ကီးန့ၣ်လီၤ. အဃိပသ့ၣ်နီၣ်ဘါထုကဖၣ် ပှၤလၢအိၣ်လၢတၢ်ဆူးတၢ်ဆါဟံၣ် ဒီးဘၣ်ကွၢ်ဆၢၣ်မဲာ်ဒီးတၢ်ဆူးတၢ်ဆါဒီးထီၣ်တၢ်ဆါဟံၣ်ကိးဒ်နီၢ်ဂၤဒဲး, စံးဘျုးက့ၤကစၢ်ဒိၣ်မးလၢပဖိတနီၤဒ်ထီၣ်တၢ်ဆါဟံၣ် ဒီးစံးလီၤက့ၤဝဲဒၣ်စ့ၢ်ကီးန့ၣ်လီၤ. အဃိပသ့ၣ်နီၣ်ဘါထုကဖၣ် လၢပှၤဘၣ်ဆူးဘၣ်ဆါသ့ၣ်တဖၣ်အဂီၢ်, ဒီးပသရၣ်သရၣ်မုၣ်လၢကဘါထုကဖၣ်ဒ်သ့ၣ်ညါဝဲလီၤ. ပသ့ၣ်နီၣ်ဘါထုကဖၣ်စ့ၢ်ကီးတနံၤညါအံၤပအိၣ်ဒီးတၢ်ထုကဖၣ်ထးသွဲ, ပှၤလၢနုာ်လီၤတၢ်ထုကဖၣ်ကိးဒ်နီၢ်ဂၤဒဲးစ့ၢ်ကီး သ့ၣ်နီၣ်ဘါထုကဖၣ်လၢအဂီၢ် တကးဒံးဘၣ် ပဝဲခရံာ်တၢ်အိၣ်ဖှိၣ်, တၢ်တခါလၢပဝဲသ့ၣ်တဖၣ်ဘၣ်ဘါထုကဖၣ်ထီဘိဒ်မ့ၢ်ဒၣ် ပကီၢ် ဒီးထံကီၢ်လၢဘၣ်ကွၢ်ဆၢၣ်မဲာ်ဒီးတၢ်ဆီၣ်သနံးလၢတၢ်ဒုးတၢ်ယၤ, ကျဲစူးကပိာ်လိၤမၤက ယပုၢ်ဒ့မုၣ်အဝၤအဝဲဒၣ်ဟဲ တဲဝဲဒၣ်မဲာ်ညါသးတၢ်အိၣ်ဖှိၣ်ဒီးပဲနီၣ်ကိန့ၣ် သးဟဲဒၣ် 2 နၣ်ရံၣ်လီၤ. ဘၣ်ဆၣ်အခံတဘျီန့ၣ် တဲဝဲဒၣ်ဟးထီၣ်လၢဂီၤခီလၢတၢ်အိၣ်ဖှိၣ်န့ၣ် လၢဂီၤခီ 6 နၣ်ရံၣ်, ဟဲတုၤလၢပဲနီၣ်ကိလၢဟါခီ 2 နၣ်ရံၣ်, အဃိန့ၣ်က့ ပှၤအိၣ်လၢလၢၢ်ဒိၣ် ဒီးတီအူန့ၣ်မ့ၢ်ဟဲယံာ်ခံသီ, တၢ်တခါအံၤ ပှၤလၢအမဲရကၤဒီးဟဲက့ၤတုၤဆိဒံးနီၤ. အဃိန့ၣ် ပဝဲသ့ၣ်တဖၣ်ပသ့ၣ်နီၣ်ဘါထုကဖၣ်တၢ်လဲၤတၢ်က့ၤသ့ၣ်တဖၣ်ကီခဲ နီၣ်ဘါထုကဖၣ်လၢတၢ်ဂ့ၢ်သ့ၣ်တဖၣ်အံၤအဂီၢ် ဒီးက့ၤတုာ်ကွံာ် ပှၤဘၣ်တုာ်ကွံာ်အါမး ပသ့ၣ်နီၣ်ဘါထုကဖၣ်စ့ၢ်ကီး လၢတၢ်ဂ့ၢ်သ့ၣ်တဖၣ်အံၤအဂီၢ်န့ၣ် မ့ၢ်တၢ်လၢပအဲၣ်ဒိးပာ်ဖျါထီၣ်စ့ၢ်ကီးန့ၣ်လီၤ. တၢ်ဘျုးဒိၣ်မးန့ၣ်လီၤ. စံးဘျုးဘၣ်ပသရၣ်ဒိၣ်လၢပာ်ဖျါန့ၢ်ပှၤတၢ်ထုကဖၣ်အဂ့ၢ် ဒီးတၢ်ဘိးဘၣ်သ့ၣ်ညါသ့ၣ်တဖၣ်န့ၣ်လီၤ. ဒီးခဲကတၢ်ထုကဖၣ်လၢပှဲၤဒုး ပှၤလၢကဆှၢပှၤန့ၣ် မ့ၢ်ဝဲဒၣ် ပုၢ်ဒ့မုၣ်သရၣ်မုၣ်ဖီပှဲၤထူန့ၣ်လီၤ. စံးဘျုးဘၣ်ကစၢ်ဒိၣ်မးန့ၣ်လီၤ. ဒ်ပဃ့တ့ၢ်အီၤအသိးဒီး ပနွံဖးဖီတၢ်ဘူၣ်တၢ်ဘါဒ်အံၤ ကစၢ်ဟဲလီၤအိၣ်ဒီးပှၤ စံးဘျုးဘၣ်ကစၢ်ယွၤဒ်န့ၣ်အသိး စံးဘျုးဘၣ်စ့ၢ်ကီးပုၢ်ဒ့ခွါ Doctor သရၣ်လၢ ဟ့ၣ်ခီဟ့ၣ်နီၤပှၤ ကစၢ်ကလုၢ်ကထါမ့ၢ်ဂ့ၤ ခဲကဒီး ပုၢ်ဒ့မုၣ်သရၣ်မုၣ်လၢကဆှၢပှၤလၢတၢ်ထုကဖၣ်မ့ၢ်ဂ့ၤ စံးဘျုးဘၣ်အီၤ ဒ်သိးပစံးဘျုးဘၣ်စ့ၢ်ကီး ပသရၣ်မုၣ်လၢလုၢ်ထီၣ်န့ၢ်ပှၤတၢ်မၤဘူၣ်မ့ၢ်ဂ့ၤ ဒီးဖိမုၣ်သ့ၣ်တဖၣ်လၢမၤလၤမၤကပီၤကစၢ်လၢတၢ်ဒ့မ့ၢ်ဂ့ၤ ဒီးစံးဘျုးဘၣ်စ့ၢ်ကီးဖံဖံ ဒီး သရၣ်ဒိၣ်သရၣ် မုၣ်ခိၣ်နၢ်သ့ၣ်တဖၣ် ကိးဒံကိးနီၢ်ဂၤဒဲးမ့ၢ်ဂ့ၤ, ဒီပုၢ်ဒ့မုၣ်သ့ၣ်တဖၣ်လၢကွၢ်ထွဲန့ၢ်ပှၤစဲးမ့ၢ်ဂ့ၤ, ဒိးန့ၢ်ပှၤတၢ်ဂီၤမ့ၢ်ဂ့ၤ, ပစံးဘျုးဘၣ်သုဒိၣ်န့ၢ်မးလီၤ. အဒိၣ်အါဒုးစံးဘျုးဘၣ် ယွၤပှၤဂီၢ်မုၢ်ကိးဒံကိးနီၢ်ဂၤဒဲး ဟဲဘူၣ်သကိးဘါသကိးတၢ်လၢသရိာ်စိမိၢ်ပူၤမ့ၢ်ဂ့ၤ, ဒီးဘူၣ်သကိးဘါသကိးတၢ်ဒီးပှၤလၢတၢ်လီၢ်ကိးပူၤဒဲးမ့ၢ်ဂ့ၤ, လၢ line ဖီခိၣ်ကိးဒံကိးနီၢ်ဂၤဒဲးမ့ၢ်ဂ့ၤ, ပစံးဘျုးဘၣ်သုဒိၣ်န့ၢ်မးန့ၣ်လီၤ. ဒီးပစံးဘျုးဆိစ့ၢ်ကီး လၢကပသရၣ်ဒိၣ်လၢကဟ့ၣ်ပှၤတၢ်ဆိၣ်ဂ့ၤပျၢ်န့ၣ်လီၤ. ပကသးဝံၣ်တၢ်ထုကဖၣ်အဆၢကတီၢ်တဆၢ, မ့ၢ်ဝံၤဒီးပုၢ်ဒ့မုၣ်သရၣ်မုၣ် ဖီပှဲၤထူ ကဆှၢပှၤလၢတၢ်ထုကဖၣ်, မ့ၢ်ဝံၤဒီးပကဆီၣ်ထွဲအီၤလၢ ဒိကနၣ်စၢ်ဧၢ, ဒီးပသရၣ်ဒိၣ်ကဟ့ၣ်ပှၤတၢ်ဆိၣ်ဂ့ၤပျၢ်န့ၣ်လီၤ. တၢ်ထုကဖၣ်အဆၢကတီၢ် ထုကဖၣ်ကွံာ်အါလၢဟီၣ်ခိၣ်လီၤ. ဒုးတီၤလီၤယၤ လၢယွၤမဲာ်ညါ နဖျါကယဲၢ်ယသးလီၤတၢ်, တၢ်ကီတၢ်ခဲ မ့ၢ်ဘၣ်ယၤဒီး ဒ်သိးကပူၤ တၢ်လ့ပစီ ယမုၢ်လၢ်တၢ် မ့ၢ်တၢ်ဟံၣ်လီၤ တၢ်ထုကဖၣ်အဆၢကတီၢ်. လၢတၢ်သးတဖျၢၣ်ဃီ ပကဘ့ၣ်ဃ့ဘါထုကဖၣ်သကိး. မိၢ်ဝဲလီၤထူလီၤယိာ်သ့တၢ်လၢာ်တၢ်အံၤ ပၢ်ယွၤဧၢ, စံးဘျုးက့ၤနဘျုးနဖှိၣ်ဒိၣ်နီၢ်မး, ပသ့ၣ်ညါလၢနအဲၣ်ပှၤ နဆိၣ်ဂ့ၤပှၤ တနံၤဘၣ်တနံၤ တသီဘၣ်တသီ, ပအိၣ်မူလဲၤခီဖျိပှဲၤထဲနဘျုးနဖှိၣ်တၢ်ဆိၣ်ဂ့ၤဆိၣ်ဝါသ့ၣ်တဖၣ်အဃိန့ၣ်ဒီး စံးဘျုးဘၣ်က့ၤကစၢ်သးဘိယွၤအဘျုးအဖှိၣ်ဒိၣ်နီၢ်မး, ဒီးတနံၤအံၤ ဒီးတနံၤပတၢ်အိၣ်မူပူၤ နအိၣ်ဒီးပှၤ နဆိၣ်ဂ့ၤပှၤ နဆှၢခီဖျိတ့ၢ်ပှၤ ဒ်အမ့ၢ် နွံဖးဖီတၢ်ဘူၣ်တၢ်ဘါအသိးန့ၣ်ဒီး ပဟဲဘူၣ်ထီၣ်ဘါထီၣ်ကစၢ်လၢဆၢကတီၢ်နၣ်ရံၣ်ခဲအံၤ, ပသ့ၣ်ညါဘၣ်လၢတၢ်ဘူၣ်တၢ်ဘါတကတီၢ်အံၤ လဲၤဝဲဒၣ်သးဂ့ၤဂ့ၤဘၣ်ဘၣ်အဃိ စံးဘျုးဘၣ်က့ၤကစၢ်သးဘိယွၤအဘျုးအဖှိၣ်ဒိၣ်နီၢ်မးန့ၣ်လီၤ. မ်ကစၢ်မ့ၢ်ဘၣ်တၢ်စံးထီၣ်ပတြၢၤဒီးတၢ်မၤလၤကပီၤစိၤစိၤဃၣ်န့ၣ်တက့ၢ်. ကစၢ်သးဘိယွၤ တကတီၢ်နၣ်ရံၣ်အံၤ ဒ်အမ့ၢ်တၢ်ထုကဖၣ်အဆၢကတီၢ်အသိးန့ၣ်ဒီး ယဒိးန့ၢ်ဘၣ်တၢ်ခွဲးတၢ်ယာ်လၢယကဘၣ်ဃ့ထီၣ်သကိးညါတၢ်ဆူကစၢ်သးဘိယွၤအအိၣ်န့ၣ်လီၤ. ကစၢ်သးဘိယွၤဧၢ, နကပျၢ်ဘၣ်ယတၢ်ဂံၢ်စၢ်ဘါစၢ်, ယတၢ်ကမူၤကမၣ်, တၢ်ဒဲးဘးသ့ၣ်တဖၣ်, ဒီးပဝဲကိးဒံနီၢ်ဂၤဒဲး ပတၢ်ဂံၢ်စၢ်ဘါစၢ်သ့ၣ်တဖၣ်န့ၣ်တက့ၢ်. ဒီးတလိၣ်ဒိကနၣ်ဘၣ်စ့ၢ်ကီး တၢ်ဃ့ထီၣ်ကူထီၣ်လၢဟါဒီးဆၢကတီၢ်နၣ်ရံၣ်အံၤန့ၣ်တက့ၢ်. ကစၢ်သးဘိယွၤဧၢ, အဆိဃ့ညါလၢနကဆိၣ်ဂ့ၤဒီးမၤစၢၤဘၣ်စ့ၢ်ကီးဒံး ပှၤဘၣ်ဆူးဘၣ်ဆါသ့ၣ်တဖၣ်န့ၣ်လီၤ. လၢဆၢကတီၢ်ခဲအံၤ ပသ့ၣ်ညါဘၣ်လၢပှၤဘၣ်ဆူးဘၣ်ဆါ ဘၣ်ကွၢ်ဆၢၣ် ပသ့ၣ်ညါဘၣ်လၢပှၤဘၣ်ဆူးဘၣ်ဆါသ့ၣ်တဖၣ် အိၣ်ဝဲဒၣ်အါမး လီၤဆီဒၣ်တၢ်ဆၢကတီၢ်နၣ်ရံၣ်အံၤ ပှၤဘၣ်ကွၢ်ဆၢၣ်မဲာ်ဒီး တိာ်ကွံာ်တၢ်ဆူးတၢ်ဆါသ့ၣ်တဖၣ်, ကစၢ်သးဘိယွၤ နကမၤဘျါက့ၤပှၤသ့ၣ်တဖၣ်အံၤ ကအိၣ်ဆူၣ်ချ့ပှဲၤပှဲၤဘါဝဲကိးဒံနီၢ်ဂၤဒဲးန့ၣ် လိၣ်ဘၣ်စ့ၢ်ကီးကစၢ်သးဘိယွၤအတၢ်မၤစၢၤန့ၣ်လီၤ. သးကညီၤဆိၣ်ဂ့ၤဒီးမၤစၢၤဘၣ်စ့ၢ်ကီးဒ်န့ၣ်တက့ၢ်. ဒ်န့ၣ်အသိးနကဆိၣ်ဂ့ၤဘၣ်စ့ၢ်ကီးဒ် ဖံနဲဒီး မၤစၢၤဖီလၢတၢ်ကွဲးတၢ်ကါအပူၤ, ဒ်န့ၣ်အသိး ကစၢ်သးဘိယွၤဧၢ, လၢတၢ်ပူၤလီၢ်ပူၤကျဲ ကစၢ်သးဘိယွၤကမၤဘျါဘၣ်က့ၤန့ၣ် လိၣ်ဘၣ်စ့ၢ်ကီးသးဘိယွၤအတၢ်မၤစၢၤန့ၣ်လီၤ. သးကညီၤဆိၣ်ဂ့ၤဒီးမၤစၢၤဘၣ်စ့ၢ်ကီးဒ်န့ၣ်တက့ၢ်. ကစၢ်သးဘိယွၤ နကဆိၣ်ဂ့ၤဘၣ်စ့ၢ်ကီးဒ်ပသ့ၣ်ညါဘၣ်လၢ နမ့ၢ်ကွ့ၢ်အဖိခွါ လၢဘၣ်ကွၢ်ဆၢၣ်မဲာ်ဒီးတိာ်ကွံာ်တၢ်ဆူးတၢ်ဆါ ဒ်န့ၣ်ဒီးကစၢ်သးဘိယွၤ နကအိၣ်ဒီးအီၤ နကဆိၣ်ဂ့ၤက့ၤအီၤ နကဒုးထံၣ်န့ၢ်အီၤကသံၣ်ဖီၣ်သီဖီၣ်လၢအဂ့ၤဂ့ၤဘၣ်ဝဲ, ဒီးကဘူၣ်ဘျါဘၣ်က့ၤဝဲလၢကစၢ်သးဘိယွၤအလၤကပီၤကန့ၢ်သ့န့ၣ် ဆိၣ်ဂ့ၤဒီးမၤစၢၤဘၣ်စ့ၢ်ကီးဒ်န့ၣ်တက့ၢ်. နကဆိၣ်ဂ့ၤဘၣ်စ့ၢ်ကီးမိၢ်ပၢ်လၢတၢ်က့ၤကွၢ်ထွဲအီၤ ကအိၣ်ဆူၣ်ချ့ပှဲၤပှဲၤဂံၢ်ပှဲၤဘါဝဲကိးဒံနီၢ်ဂၤဒဲးန့ၣ် လိၣ်ဘၣ်စ့ၢ်ကီးသးဘိယွၤအတၢ်မၤစၢၤန့ၣ်လီၤ. သးကညီၤဆိၣ်ဂ့ၤဆိၣ်ဝါဒီးမၤစၢၤဘၣ်စ့ၢ်ကီးဒ်န့ၣ်တက့ၢ်. ဒ်န့ၣ်အသိးကစၢ်သးဘိယွၤ ဃ့ညါလၢနကဆိၣ်ဂ့ၤဒီးမၤစၢၤဘၣ်စ့ၢ်ကီးဒ် ပှၤလၢဘၣ်ကွၢ်ဆၢၣ်မဲာ်ဒီးတၢ်ဘၣ်မိၣ်ဘၣ်မးသ့ၣ်တဖၣ်န့ၣ်တက့ၢ်. ကစၢ်သးဘိယွၤ နကဟ့ၣ်က့ၤအီၤတၢ်ဂံၢ်တၢ်ဘါတၢ်အိၣ်ဆူၣ်အိၣ်ချ့ နကဒုးဘၣ်မုာ်ဘၣ်ခုၣ်က့ၤအီၤန့ၣ်လိၣ်ဘၣ်စ့ၢ်ကီး သးဘိယွၤတၢ်မၤစၢၤန့ၣ်လီၤ. ဒ်န့ၣ်အသိး နကဆိၣ်ဂ့ၤဘၣ်စ့ၢ်ကီးဒ်ပထံကီၢ်တဘ့ၣ်အံၤတၢ်အိၣ်သး ကဘၣ်လိၣ်ဘၣ်စး ကဘၣ်ဘျိးဘၣ်ဒါက့ၤန့ၣ် လိၣ်ဘၣ်စ့ၢ်ကီး သးဘိယွၤတၢ်မၤစၢၤန့ၣ်လီၤ. နကဆိၣ်ဂ့ၤဘၣ်စ့ၢ်ကီး ဒီပုၢ်ဝဲၢ်မိၢ်ပၢ်လၢဘၣ်ကွၢ်ဆၢၣ်မဲာ်ဒီးတၢ်ကိၢ်တၢ်ဂီၤတၢ်ကီတၢ်ခဲတၢ်ဘၣ်ယိၣ်ဘၣ်ဘှီသ့ၣ်တဖၣ် ကစၢ်သးဘိယွၤ နကအိၣ်ဒီးအီၤ နကလဲၤတၢ်ဒီးအီၤ နကဟ့ၣ်က့ၤအီၤတၢ်ဂံၢ်တၢ်ဘါတၢ်အိၣ်ဆူၣ်အိၣ်ချ့ နက လၢအဝဲသ့ၣ်တဖၣ် အတၢ်လုၢ်အီၣ်နီၢ်ခိသးသမူအတၢ်ဖံးတၢ်မၤပူၤ ကဘၣ်ဘျုးဘၣ်ဖှိၣ်ဘၣ်ဆိၣ်ဂ့ၤဆိၣ်ဝါက့ၤဝဲကိးဒံနီၢ်ဂၤဒဲးန့ၣ် လိၣ်ဘၣ်စ့ၢ်ကီးသးဘိယွၤတၢ်မၤစၢၤန့ၣ်လီၤ. သးကညီၤဆိၣ်ဂ့ၤဒီးမၤစၢၤဘၣ်စ့ၢ်ကီးဒ်န့ၣ်တက့ၢ်. နကဆိၣ်ဂ့ၤဘၣ်စ့ၢ်ကီးဒီပုၢ်ဝဲၢ်တနီၤလၢဘၣ်ကွၢ်ဆၢၣ်မဲာ်ဒီး ကျိချံမျိာ်သၣ် တၢ်ဘၣ်ဒိဘၣ်ထံးသ့ၣ်တဖၣ် ပသ့ၣ်ညါဘၣ်လၢတနီၤန့ၣ် နီၢ်ခိက့ၢ်ဂီၤဘၣ်လီၤမိၢ်လီၤမၢ်ဝဲဒၣ်န့ၣ်လီၤ. ကစၢ်သးဘိယွၤဧၢ လၢနီၢ်ခိက့ၢ်ဂီၤတၢ်လီၤမိၢ်လီၤမၢ်အံၤ ကစၢ်သးဘိယွၤကဟ့ၣ်က့ၤအီၤတၢ်ဂံၢ်တၢ်ဘါတၢ်အိၣ်ဆူၣ်အိၣ်ချ့ တၢ်ပူၤလီၢ်ပူၤကျဲ ကဘိၣ်ဘျါဘၣ်က့ၤဝဲဂ့ၤဂ့ၤဘၣ်ဘၣ် ဒီးလၢအဝဲသ့ၣ်တဖၣ်အတၢ်အိၣ်မူပူၤ သုတတ့ၢ်စးလီၤဂ့ၤဘၣ်တဂ့ၤ အတၢ်အိၣ်မူ ကအိၣ်မူကဖျါကပီၤ ဒိၣ်န့ၢ်ဒံးအလီၢ်န့ၣ် လိၣ်ဘၣ်စ့ၢ်ကီးသးဘိယွၤတၢ်မၤစၢၤလၢနကဆိၣ်ဂ့ၤဘၣ်စ့ၢ်ကီးအဝဲသ့ၣ်တဖၣ်ကိးဒံနီၢ်ဂၤဒဲးန့ၣ်တက့ၢ်. ကစၢ်သးဘိယွၤ ဒ်န့ၣ်အသိးကစၢ်သးဘိယွၤ နကဆိၣ်ဂ့ၤဘၣ်စ့ၢ်ကီးဒ်မုၣ်မဲဖိဃဲပှၤကိးတလၢသ့ၣ်တဖၣ် ကအိၣ်ဆူၣ်အိၣ်ချ့ပှဲၤပှဲၤဘၣ်ဝဲကိးဒံနီၢ်ဂၤဒဲးန့ၣ် လိၣ်ဘၣ်ကစၢ်သးဘိယွၤအတၢ်မၤစၢၤန့ၣ်လီၤ. သးကညီၤဆိၣ်ဂ့ၤဒီးမၤစၢၤဘၣ်စ့ၢ်ကီးဒ်န့ၣ်တက့ၢ်. နကဆိၣ်ဂ့ၤဘၣ်စ့ၢ်ကီးဒီပုၢ်ဝဲၢ်လၢဘၣ်ကွၢ်ဆၢၣ်မဲာ်ဒီးတၢ်ဖီၣ်ဃာ်စၢဃာ်သ့ၣ်တဖၣ် နကဒုးထံၣ်န့ၢ်အီၤတၢ်ထူၣ်ဖျဲးလၢအဂ့ၤ ဒီးကထူၣ်ဖျဲးဘၣ်ထီၣ်စ့ၢ်ကီးလၢအဆိအချ့န့ၣ် လိၣ်ဘၣ်စ့ၢ်ကီးသးဘိယွၤတၢ်မၤစၢၤန့ၣ်လီၤ. သးကညီၤဆိၣ်ဂ့ၤဒီးမၤစၢၤဘၣ်စ့ၢ်ကီးဒ်န့ၣ်တက့ၢ်. ဒ်န့ၣ်အသိးနကဆိၣ်ဂ့ၤဘၣ်စ့ၢ်ကီးဒ် ပမိၢ်တၢ်အိၣ်ဖှိၣ်တဖုအံၤ အဆိန့ၣ်ဒီးနကဆိၣ်ဂ့ၤဘၣ် ပၢ်သရၣ်ဒိၣ် ကအိၣ်ဆူၣ်အိၣ်ချ့ပှဲၤပှဲၤဘၣ်ဝဲ ဟံၣ်ဖိဃီဖိဒူၣ်ဖိထၢဖိ လၢတၢ်မၤတၢ်သးခုကစီၣ်အတၢ်ဖံးတၢ်မၤပူၤ ကစၢ်သးဘိယွၤဧၢ, နကအိၣ်ဒီးအီၤ နကလဲၤတၢ်ဒီးအီၤ နကဟ့ၣ်အီၤတၢ်ဂံၢ်တၢ်ဘါတၢ်အိၣ်ဆူၣ်အိၣ်ချ့ နကဒုးပူၤဖျဲးအီၤဒီးတၢ်ကိၢ်တၢ်ဂီၤတၢ်ကီတၢ်ခဲတၢ်ဘၣ်ယိၣ်ဘၣ်ဘှီအကလုာ်ကလုာ် ဒီးလၢတၢ်လဲၤထီၣ်က့ၤလီၤ တပူၤလၢ်လၢ် ကစၢ်သးဘိယွၤကဆိၣ်ဂ့ၤအီၤ ကဆှၢခီဖျိအီၤန့ၣ်တက့ၢ်. ဒ်န့ၣ်အသိးနကဆိၣ်ဂ့ၤဘၣ်စ့ၢ်ကီးဒ်အမါသးဘိ ကအိၣ်ဆူၣ်အိၣ်ချ့ပှဲၤပှဲၤဘၣ်ဝဲန့ၣ် လိၣ်ဘၣ်ကစၢ်သးဘိယွၤအတၢ်မၤစၢၤန့ၣ်လီၤ. ဖိမုၣ်ဖိခွါလၢနဟ့ၣ်န့ၢ်သါအီၤသ့ၣ်တဖၣ် ကအိၣ်ဆူၣ်အိၣ်ချ့ပှဲၤပှဲၤဘၣ်ဝဲကိးဒံနီၢ်ဂၤဒဲး, ဒ်န့ၣ်အသိးနကဆိၣ်ဂ့ၤဘၣ်စ့ၢ်ကီး ဖံဖံစ့ၢ်ကီး ကအိၣ်ဆူၣ်အိၣ်ချ့ပှဲၤပှဲၤဘၣ်န့ၣ် လိၣ်ဘၣ်စ့ၢ်ကီးသးဘိယွၤတၢ်မၤစၢၤန့ၣ်လီၤ. ဆိၣ်ဂ့ၤဒီးမၤစၢၤဘၣ်စ့ၢ်ကီးဒ်န့ၣ်တက့ၢ်. ကစၢ်သးဘိယွၤဧၢ, နကဆိၣ်ဂ့ၤဘၣ်စ့ၢ်ကီးဒ် သးစၢ်တၢ်အိၣ်ဖှိၣ်သရၣ် ကအိၣ်ဆူၣ်အိၣ်ချ့ပှဲၤပှဲၤဘၣ်ဝဲလၢတၢ်မၤတၢ်သးခုကစီၣ်တၢ်ဖံးတၢ်မၤပူၤ, ကစၢ်သးဘိယွၤကအိၣ်ဒီးအီၤ ကလဲၤတၢ်ဒီးအီၤ ကဟ့ၣ်ဂံၢ်ဟ့ၣ်ဘါအီၤ, ဒုးပူၤဖျဲးအီၤဒီးတၢ်ကိၢ်တၢ်ဂီၤတၢ်ကီတၢ်ခဲ တၢ်ဘၣ်ထွဲဒီးဖိမါကအိၣ်စ့ၢ်ကီး ကမ့ၢ်တၢ်ဘၣ်ထွဲလၢအမ့ၢ်ဝဲခုၣ်ဝဲ, ဒီးနကဆိၣ်ဂ့ၤဘၣ်စ့ၢ်ကီး မါသးဘိကအိၣ်ဆူၣ်အိၣ်ချ့ပှဲၤပှဲၤဘၣ်ဝဲ, ဒီးဖိမုၣ်ဖိခွါခံဂၤစ့ၢ်ကီး ကအိၣ်ဆူၣ်အိၣ်ချ့ပှဲၤပှဲၤဘၣ်ဝဲန့ၣ် လိၣ်ဘၣ်စ့ၢ်ကီးသးဘိယွၤတၢ်မၤစၢၤန့ၣ်လီၤ. သးကညီၤဆိၣ်ဂ့ၤဒီးမၤစၢၤဘၣ်စ့ၢ်ကီးဒ်န့ၣ်တက့ၢ်. ဒ်န့ၣ်အသိးကစၢ်သးဘိယွၤဧၢ, နကဆိၣ်ဂ့ၤဘၣ်စ့ၢ်ကီးဒ် တၢ်အိၣ်ဖှိၣ်သူၣ်က့သးပှၢ်တဂၤဘၣ်တဂၤ ကအိၣ်ဆူၣ်အိၣ်ချ့ပှဲၤပှဲၤဘၣ်ဝဲ လၢတၢ်ဖံးတၢ်မၤအပူၤ, ကမၤသကိးတၢ်လၢ တၢ်အဲၣ်တၢ်ကွံ တၢ်ဃူတၢ်ဖိး တၢ်နၢ်ပၢၢ်လိာ်သး, ဒီးဘီမုၢ်တၢ်သးခုကစီၣ်ကဒိၣ်ထီၣ်လဲၢ်ထီၣ်စ့ၢ်ကီးန့ၣ် လိၣ်ဘၣ်စ့ၢ်ကီးသးဘိယွၤတၢ်မၤစၢၤန့ၣ်လီၤ. သးကညီၤဆိၣ်ဂ့ၤဒီးမၤစၢၤဘၣ်စ့ၢ်ကီးန့ၣ်တက့ၢ်. နကဆိၣ်ဂ့ၤဘၣ်စ့ၢ်ကီး ဖိဒံဖိသၣ်သ့ၣ်တဖၣ်ကိးဒံနီၢ်ဂၤဒဲး ကအိၣ်ဆူၣ်အိၣ်ချ့ပှဲၤပှဲၤဘၣ်ဝဲလၢတၢ်ဖံးလိမၤဒိးပူၤ, ကစၢ်သးဘိယွၤကဒုးပူၤဖျဲးအီၤဒီး တၢ်ဘၣ်ဒိဘၣ်ထံး တၢ်ကိၢ်တၢ်အၢတၢ်သီကလုာ်ကလုာ်န့ၣ် လိၣ်ဘၣ်စ့ၢ်ကီးသးဘိယွၤတၢ်မၤစၢၤန့ၣ်လီၤ. ဒ်န့ၣ်အသိးနကဆိၣ်ဂ့ၤဘၣ်စ့ၢ်ကီးဒ်သူၣ်ဘီၣ်သးစၢ်သ့ၣ်တဖၣ် ကအိၣ်ဆူၣ်အိၣ်ချ့ပှဲၤပှဲၤဘၣ်ဝဲလၢတၢ်ဖံးလိမၤဒိးပူၤစ့ၢ်ကီး, ကပှဲၤဒီးတၢ်ဂံၢ်တၢ်ဘါတၢ်အိၣ်ဆူၣ်အိၣ်ချ့ ကပူၤဖျဲးဒီးတၢ်ကိၢ်တၢ်ဂီၤတၢ်ကီတၢ်ခဲ နကဒုးပူၤဖျဲးဘၣ်စ့ၢ်ကီးဒီး မုၣ်ကီၤလံၢ်တၢ်လ့ပစီ တၢ်အၢတၢ်သီတၢ်လဲၤန့ၢ်ကွဲန့ၢ်အကလုာ်ကလုာ်န့ၣ် လိၣ်ဘၣ်စ့ၢ်ကီးကစၢ်သးဘိယွၤအတၢ်မၤစၢၤန့ၣ်လီၤ. သးကညီၤဆိၣ်ဂ့ၤဆိၣ်ဝါဒီးမၤစၢၤဘၣ်စ့ၢ်ကီးဒ်န့ၣ်တက့ၢ်. နကဆိၣ်ဂ့ၤဘၣ်စ့ၢ်ကီးဒ်မိၢ်ပၢ် ကိးဒံနီၢ်ဂၤဒဲး ကအိၣ်ဆူၣ်အိၣ်ချ့ပှဲၤဂံၢ်ပှဲၤဘါဝဲန့ၣ် လိၣ်ဘၣ်စ့ၢ်ကီးသးဘိယွၤတၢ်မၤစၢၤ, နကဆိၣ်ဂ့ၤဘၣ်စ့ၢ်ကီး ဖံဖံဖုဖု ကိးဒံနီၢ်ဂၤဒဲး ကအိၣ်ဆူၣ်အိၣ်ချ့ပှဲၤဂံၢ်ပှဲၤဘါဝဲလၢမုၢ်တြံၤပှၢ်တီၤပူၤ, ကစၢ်သးဘိယွၤ နကဒုးအိၣ်ဆူၣ်အိၣ်ချ့ပှဲၤဂံၢ်ပှဲၤဘါအီၤ, ဒီးကအိၣ်မူဘၣ်ဒံးလၢဖိသိလံၤကျါ, ဒီးကထံၣ်ဘၣ်ဒံးဖိသ့ၣ်တဖၣ် အတၢ်ဖံးတၢ်မၤ, ဒီးကသူၣ်ခုသးခု သူၣ်မံသးမုာ်ဘၣ်ဒံးဝဲကိးဒံနီၢ်ဂၤဒဲးန့ၣ် လိၣ်ဘၣ်စ့ၢ်ကီးသးဘိယွၤအတၢ်မၤစၢၤန့ၣ်လီၤ. သးကညီၤဆိၣ်ဂ့ၤဒီးမၤစၢၤဘၣ်စ့ၢ်ကီးဒ်န့ၣ်တက့ၢ်. ဒ်န့ၣ်အသိးတနွံအံၤ ပသ့ၣ်ညါဘၣ်လၢ သရၣ်မုၣ်လါဖီလၢကဟဲအိၣ်သကိး မိၢ်တၢ်အိၣ်ဖှိၣ်တဖုအံၤန့ၣ်ဒီး ကစၢ်သးဘိယွၤလၢတၢ်ဟဲပူၤ ကစၢ်သးဘိယွၤကဟ့ၣ်အီၤတၢ်ဂံၢ်တၢ်ဘါတၢ်အိၣ်ဆူၣ်အိၣ်ချ့ ကဒုးပူၤဖျဲးအီၤဒီး တၢ်ကီတၢ်ခဲ တၢ်ဘၣ်ဒိဘၣ်ထံး ကဟဲဘၣ်ဝဲဂ့ၤဂ့ၤဘၣ်ဘၣ်န့ၣ် လိၣ်ဘၣ်စ့ၢ်ကီးကစၢ်သးဘိယွၤအတၢ်မၤစၢၤန့ၣ်လီၤ. သးကညီၤဆိၣ်ဂ့ၤဒီးမၤစၢၤဘၣ်စ့ၢ်ကီးန့ၣ်န့ၣ်တက့ၢ်. ဒ်န့ၣ်အသိးကစၢ်သးဘိယွၤနကဆိၣ်ဂ့ၤဘၣ်စ့ၢ်ကီး ယွၤပှၤဂီၢ်မုၢ်ကိးဒံနီၢ်ဂၤဒဲး လၢတၢ်ဟဲဆူလီၤခိၣ်လၢကစၢ်သးဘိယွၤခီၣ်ထံးမဲာ်ညါအံၤ တၢ်မိၣ်န့ၢ်သးလီကအိၣ်ဝဲဒၣ်ဂၤမံၤဂၤမံၤန့ၣ်လီၤ. ကစၢ်အိၣ်လၢလီၤထီၣ်ထီ ကစၢ်တံၤသ့ၣ်ညါကွၢ်ဖျါခဲလၢာ်န့ၣ်လီၤ. လၢအဝဲသ့ၣ်တဖၣ်အတၢ်မိၣ်န့ၢ်သးလီအပူၤ ကစၢ်သးဘိယွၤကမၤလၢမၤပှဲၤဘၣ်စ့ၢ်ကီးန့ၣ်တက့ၢ်. ကစၢ်သးဘိယွၤဧၢ, တကတီၢ်ဒီးနၣ်ရံၣ်အံၤ ယတၢ်ဃ့ထီၣ်ကိးထီၣ်တၢ်လၢနၤ တမ့ၢ်လၢယတၢ်ဂ့ၤတၢ်ဝါတၢ်စီတၢ်ဆှံဘၣ်. ယဃ့ဒီးယဒိးသန့ၤထီၣ်ယသးထဲလၢနဖိခွါသးဘိယ့ၣ်ၡူးခရံာ်မ့ၢ်လီၤတၢ်အဲၣ်ဘၣ်ယွၤဧၢ, အၤမ့ၣ်. ကစၢ်ယ့ၣ်ၡူးခရံာ်အဘျုးအဖှိၣ်, ယွၤအတၢ်အဲၣ်တၢ်ကွံ, သးမုၢ်စီဆှံအတၢ်ရ့လိာ်မုာ်လိာ်, ယွၤသၢဂၤတဂၤဃီအတၢ်ဆိၣ်ဂ့ၤဆိၣ်ဝါအါ, အတၢ်စိတၢ်ကမီၤ, အတၢ်ဃူတၢ်ဖိး, တၢ်လၢတၢ်ပှဲၤလၢကစၢ်ဒ်လၢဒူၣ်ပှဲၤခီဖျိပှၤနစၤရ့းဖိယ့ၣ်ၡူးခရံာ်န့ၣ်, ကလီၤကဒုဘၣ်လၢကစၢ်ဖိမုၣ်ခွါလၢတနံၤအံၤအိၣ်လၢကစၢ်ခီၣ်ထံးမဲာ်ညါ, ဒီးမၤလိသကိးကစၢ်ကလုၢ်ကထါ လၢမ့ၢ်ဒၣ်တၢ်ဆိၣ်ဂ့ၤနီၢ်နီၢ်လၢပကအိၣ်မူ ဒီးမၤလၤကပီၤမၤထွဲကစၢ်ကလုၢ်ကထါ, ကိးဒံနီၢ်ဒဲးဃုာ်ဒီးတဟါညါအံၤ ကစၢ်ဖိမုၣ်ဖိခွါသရၣ်သမါသ့ၣ်တဖၣ်လၢတီခိၣ်ရိၣ်မဲ ဒီးဆှၢပှၤလၢကစၢ်ခီၣ်ထံးမဲာ်ညါအလိၤ, ကလီၤဘၣ်စ့ၢ်ကီးဒၣ်လၢပှၤလၢချုးဒံးသးခုဒီးနံၤအိၣ်ဖျဲၣ်ဆၢက့ၤကိးဒံနီၢ်ဂၤဒဲး, အဒိၣ်အါတနံၤပှၤလၢနုာ်လီၤတၢ်ထုကဖၣ်ထးသွဲ, ဃုာ်ဒီးယွၤအပှၤမုၣ်လၢတနံၤအံၤအိၣ်လၢသရိာ်စိမိၤပူၤလၢ Zoom meeting, Facebook Live Stream, YouTube ကိးဒံနီၢ်ဂၤဒဲးအလိၤ, ဒီးပှၤလၢဘၣ်ဆူးဘၣ်ဆါ လၢဘၣ်ထီၣ်ထီၣ်ဆါဟံၣ်ဆါဒၢးသ့ၣ်တဖၣ်, ဒီးပဝဲလၢဘၣ်ကွၢ်ဆၢၣ်မဲာ်ထံကီၢ်ခိၣ်နၢ် ထံကီၢ်တၢ်ဆီၣ်သနံးသ့ၣ်တဖၣ်လၢဘၣ်အိၣ်လၢတၢ်သုးလီၢ်သုးကျဲကိးဒံနီၢ်ဂၤဒဲးအလိၤ, တၢ်မူလၢအပၢၤဒံးထံကလ့ၢ်ဒံးမဲအသိး မၤဒိၣ်အီၣ်ဘၣ်ဒိၣ်, မၤဆံးအီၣ်ဘၣ်ဒိၣ်တုၤလၢတၢ်လၢတၢ်ပှဲၤခဲကနံၣ်အံၤဒီးဆူညါ, အစိၤစိၤအဃၣ်ဃၣ်န့ၣ်တက့ၢ်. အၤမ့ၣ်. အၤမ့ၣ်, အၤမ့ၣ်, အၤမ့ၣ်. တၢ်ဘျုးကိးဂၤဒဲး, မ်ယွၤဆိၣ်ဂ့ၤက့ၤယွၤပှၤကိးဒံနီၢ်